ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပမ့ၢ်ကွၢ်လၢပလံာ်နံၣ်လံာ်လါအပူၤန့ၣ် တနံၤညါအံၤမ့ၢ်ဝဲဒၣ် လါ March 28 သီ, 2021 နံၣ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤလၢပပှၤကညီ ကညီလံာ်နံၣ်လံာ်လါန့ၣ်ဒီး တနံၤညါအံၤမ့ၢ်ဝဲဒၣ် 2760 နံၣ်, သွ့ကီလါလီၤ 1 သီ, ဒီးတနံၤညါအံၤမ့ၢ်ဝဲဒၣ် အသီ 40 တၢ်ဘူၣ်တၢ်ဘါ လၢပဘါတ့ၢ်လံအီၤန့ၣ် မ့ၢ်ဝဲဒၣ်အသီ 40 ပှဲၤထီၣ်န့ၣ်လီၤ. အဃိသတးန့ၣ်ဒီး ပစံးဘျုးကစၢ်ယွၤ, ဒီးပသးခုဒီးစံးဘျုးက့ၤကစၢ်ယွၤဒိၣ်ဒိၣ်အါအါ လၢဆှၢခီဖျိပှၤ လၢသီ 40 တၢ်ဘူၣ်တၢ်ဘါ ဒီတကတီၢ်ညါ လဲၤအသးလၢအဂ့ၤအဝါဘၣ်ဘျိးဘၣ်ဒါဘၣ်လီၤဘၣ်စး, သးခုဒီးစံးဘျုးက့ၤကစၢ်ယွၤန့ၣ်လီၤ. ဒီးန့ၣ်အသိးစံးဘျုးကစၢ်ယွၤလၢတနံၤညါအံၤ ပဒိးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးဒ်အမ့ၢ်ဝဲဒၣ်နွံလီၤဆီ တနွံညါအံၤ ဒ်အမ့ၢ်ဝဲဒၣ်ထီလာ်အမုၢ်နံၤအနွံအသိးန့ၣ်ဒီး ပသးခုဒိၣ်မးလၢပချုးန့ၢ်ဘၣ်ကဒီးထီလာ်အမုၢ်နံၤ လၢပကမၤလၤကပီၤဘၣ်သကိးကစၢ်ယွၤ လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒ်သိးအံၤအဃိန့ၣ်လီၤ. အဃိဒီးတၢ်အဆိကတၢၢ် ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပတၢ်ဆၢကတီၢ်တဒ်သိးလိာ်အသးဘၣ်. ဒီပုၢ်ဝဲၢ်တနီၤနီၤဘါသကိးတၢ်လၢ Zoom အပူၤ, တနီၤနီၤဘါသကိးတၢ်လၢထံဂၤကီၢ်ဂၤလၢ YouTube channel သ့ၣ်တဖၣ်အပူၤ, ပဝဲတနီၤနီၤပအိၣ်လၢဖဲအံၤ, ပဝဲတနီၤပအိၣ်လၢပဟံၣ်ပဃီ, အဃိသတးန့ၣ်ဒီး ပဆၢဂ့ၤဆၢဝါလိာ်ပသးန့ၣ်လီၤ. မ်ယွၤလၢအမူဝဲတဂၤ အတၢ်အဲၣ် အတၢ်သးကညီၤ အဘျုးထူးဖှိၣ်တီဒီးအတၢ်ဆိၣ်ဂ့ၤဆိၣ်ဝါအလၢပှဲၤန့ၣ် ကလီၤဘၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲးအလိၤ, စးထီၣ်လၢအဒိၣ်ကတၢၢ် တုၤလၢအဆံးကတၢၢ်တဂၤအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. အခဲအံၤ ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ပဝဲကိးဂၤဒဲး ပဝဲလၢပအိၣ်လၢဖဲအံၤသ့ၣ်တဖၣ် ပကဂဲၤဆၢထၢၣ်ဒီးသးဝံၣ် ဃုာ်ဒီးခရံာ်ဆူတၢ်မၤနၢၤမ့ၢ်ဝံၤဒီး ယကဖးထီၣ် ကစၢ်အကလုၢ်ကထါတတီၤ ဘါထုကဖၣ် မ့ၢ်ဝံၤဒီးပကသးဝံၣ်ဆီၣ်ထွဲလၢစီဆှံ စီဆှံ စီဆှံမ့ၢ်ဝံၤမး ပကက့ၤဆ့ၣ်နီၤက့ၤသကိးန့ၣ်တက့ၢ်. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကစှၤပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အလီၢ်ကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘါ ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃံးပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ဖိထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ ဟဲ ဘူၣ်ထီၣ်ဘါထီၣ်သကိး, ဒီးတီၤလီၤသကိးတက့ၢ်. ချံးလီၤသကိးပခီၣ်လၢယွၤလၢအတ့လီၤပှၤအမဲာ်ညါတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်ပကစၢ်, ဒီးပဝဲဒၣ်ပမ့ၢ်အတၢ်အီၣ်ဆၣ်လီၤအပှၤဂီၢ်မုၢ်အစုအသိတဖုလီၤ. ပဘါထုကဖၣ် စံးဘျုးက့ၤနၤလီၤ ပပၢ်သးဘိယွၤဧၢ, ဖဲလၢပသးဘၣ်တၢ်ကိၢ်တၢ်ဂီၤ, ဖဲလၢပသးတမုာ်ဘၣ်ပဝဲဒၣ်သ့ၣ်တဖၣ်အဆၢကတီၢ်အခါန့ၣ် နမ့ၢ်ကစၢ်လၢအမၤမုာ်ထီၣ်က့ၤပဝဲဒၣ်သ့ၣ်တဖၣ်, နမ့ၢ်ကစၢ်လၢအံးထွဲကွၢ်ထွဲပဝဲဒၣ်သ့ၣ်တဖၣ်, နမ့ၢ်ကစၢ်လၢအပာ်ပှၤ လၢတၢ်ဘံၣ်တၢ်ဘၢအလီၢ်, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ယွၤပကစၢ်ဧၢ, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤ, ဒ်တၢ်မၤစၢၤလီၤဆီဒၣ်တၢ်အသိးန့ၣ်ဒီး တနံၤညါအံၤ ပစံးဘျုးက့ၤကစၢ်ဒိၣ်ဒိၣ်အါအါ လၢပတၢ်ကွၢ်ဆၢၣ်မဲာ် ကိးမံၤဒဲးအပူၤ, ကစၢ်ဆှၢခီဖျိပဝဲဒၣ်သ့ၣ်တဖၣ်, ကစၢ်ဒုးကွၢ်ဆၢၣ်မဲာ်ပဝဲဒၣ်သ့ၣ်တဖၣ် ဘၣ်ဆၣ်သနာ်က့ဒီး တဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်, တၢ်ဘျုးဒိၣ်မးလီၤ. တနံၤညါအံၤစ့ၢ်ကီး ပစံးဘျုးကစၢ်လၢကစၢ်အဘျုးအဖှိၣ်အသီသ့ၣ်တဖၣ် အိၣ်ကတဲာ်ကတီၤသးလၢပဝဲဒၣ်သ့ၣ်တဖၣ်အအိၣ်အဃိဒီးတၢ်ဘျုးလီၤ. ယွၤပကစၢ်ဧၢ, တကတီၢ်နၣ်ရံၣ်ခဲအံၤလၢ တၢ်ဘူၣ်တၢ်ဘါအဆၢကတီၢ်အံၤန့ၣ် ပကွဲမုာ်ဆိကစၢ်လီၤ. သးကညီၤဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံး တုၤလၢအဝ့ၢ်တစုစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်အကလုၢ်ကထါတၢ်မ့ၢ်တၢ်တီလၢကသိၣ်ထီၣ် ယွၤပကစၢ်ဧၢ, ကတိၤတၢ်ဒီးပဝဲဒၣ်သ့ၣ်တဖၣ် ရှဲရှဲပျီပျီ, ဒီးဒုးနၢ်ပၢၢ်အါထီၣ်ပဝဲဒၣ်သ့ၣ်တဖၣ် လၢနကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ညါလၢကဘၣ်တၢ်စိာ်ဆှၢထီၣ်အီၤသ့ၣ်တဖၣ် မ်ကမ့ၢ်တၢ်လၢအဟဲခီဖျိလၢကစၢ် ဒီးဘၣ်ကစၢ်အသးစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ယွၤအပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, လီၤဆီဒၣ်တၢ် ဖိသၣ်သနၢၣ်တၢ်ရဲၣ်တၢ်ကျဲၤလၢအဝဲဒၣ်သ့ၣ်တဖၣ်ကမၤလၤကပီၤ ထီလာ်မုၢ်နံၤဒီးနွံတနွံအံၤ ခီဖျိလၢတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်ဂ့ၤ, ယွၤပကစၢ်ဧၢ, ပဒိးအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ဒ်န့ၣ်အသိး ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢဟဲဒီးသုးဘူးသးဆူကစၢ်အခီၣ်ထံးမဲာ်ညါလၢတၢ်လီၢ်ကိးတီၤဒဲး, ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢအပှဲၤသ့ၣ်တဖၣ်အံၤ ကလီၤဘၣ်က့ၤလၢအဝဲဒၣ်ကိးဂၤဒဲးအလိၤ ထူးထူးတီၤတီၤလၢလၢပှဲၤပှဲၤ မၤစၢၤန့ၣ်တက့ၢ်. ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီတမံၤဘၣ်. ပတလၢတပှဲၤစ့ၢ်ကီးဘၣ်. ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ယွၤပကစၢ်ဧၢ, သးကညီၤကွၢ်ကပၤ တၢ်ဂံၢ်စၢ်ဘါစၢ် တၢ်တလၢတပှဲၤခဲလၢာ်ခဲဆ့သ့ၣ်တဖၣ် တူၢ်လိာ်က့ၤပဝဲကိးဂၤဒဲးဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ပကွဲမုာ်နၤ, ဒိးအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ် လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံ ယွၤပကစၢ်ဧၢ, အၤမ့ၣ်. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီနဂီၢ် ကထီၣ်ဘၣ်ဆူနအိၣ် စီဆှံ, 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 သးကညီၤတၢ်သ့ယွၤ, သဂၤတဂၤ တၢ်ဆိၣ်ဂ့ၤကစၢ် တနံၤညါအံၤ ဒ်အမ့ၢ်ဝဲဒၣ် ထီလာ်အမုၢ်နံၤအသိးန့ၣ်ဒီး ဖိသၣ်အသနၢၣ်တၢ်ရဲၣ်တၢ်ကျဲၤစ့ၢ်ကီး ပမၤလီၤဆီထီၣ်တစဲးန့ၣ်လီၤ. အဃိသတးဒီးအခဲအံၤ ဖဲလၢပဟ့ၣ်လီၤတၢ်ဆၢကတီၢ်လၢဖိသၣ်သနၢၣ်အဆၢကတီၢ်န့ၣ်ဒီး ပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး ပကဂဲၤဆၢထၢၣ် ဒီးသးဝံၣ် ထါသးဝံၣ်ဖိတယုၢ် ဖျါဝဲဒၣ်ဖဲ 504 ခိၣ်တီမ့ၢ်ဝဲဒၣ် ဖိသၣ်သးဝံၣ်တၢ်လၢပျၢၤ, ဖဲလၢပသးဝံၣ်အီၤအဆၢကတီၢ်န့ၣ်ဒီး ပပုၢ်ဆံးဖိသ့ၣ်တဖၣ်, ပ church school ကၠိဖိမုၣ်ခွါသ့ၣ်တဖၣ် အဝဲဒၣ်သ့ၣ်တဖၣ်ကဟဲထီၣ် ဒီးစီၣ်ဒီးသ့ၣ်ဒ့သ့ၣ်တဖၣ်, တၢ်အလၤသ့ၣ်တဖၣ်, ဒီးကဟဲဒီးသးဝံၣ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်အသီနီၣ်ဂံၢ် 504 န့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဖိသၣ်သနၢၣ်အတၢ်ရဲၣ်တၢ်ကျဲၤတခါအံၤန့ၣ် ဖိမုၣ်ကရူၢ်လံာ်စီဆှံတဆၢန့ၣ်လီၤ. ယိၤဟၣ်အဆၢဒိၣ် 12 အဆၢဖိ 15, စံယိၣ်အဖိမုၣ်ဧၢ, ပျံၤတၢ်တဂ့ၤ, ကွီၢ်ကွၢ်, နစီၤပၤဟဲဒိကသ့ၣ်ယီၤဖိဆူနအိၣ်လီၤ. အဘၣ်ထွဲဒီးလံာ်စီဆှံတဆၢအံၤန့ၣ် ပပူၤဒ့ခွါစီၤစၢ်လွဲထူကတဲပၠးတၢ်တဲဖိတယုၢ်န့ၣ်လီၤ. တၢ်တဲဖိအခိၣ်တီမ့ၢ်ဝဲ ကစၢ်ခရံာ်ဒီးကသ့ၣ်ယီၤဖိန့ၣ်လီၤ. တၢ်စံးဝဲတဘျီ, ကစၢ်ခရံာ်ဒီးအပျဲၢ်အဘီၣ်တဖၣ်လဲၤဖဲ ဘ့းသနံဒီးပၢၢ်လၢကစၢၢ်သ့ၣ်စၤယံၤန့ၣ်လီၤ. ကစၢ်ခရံာ်မၢလီၤအပျဲၢ်ခံဂၤ, ဒီးစံးဘၣ်အီၤလၢ, လဲၤနုာ်ဆူသဝီပူၤဒီးသုကထံၣ်ကသ့ၣ်ယီၤဖိလၢ ပှၤတဒိးဘၣ်ဒံးအီၤနီတဂၤတဒုန့ၣ်လီၤ. သုမ့ၢ်ထံၣ်ဒီးဃ့ၢ်လီၤအပျံၤဒီး ဟဲက့ၤမူအီၤဆူယအိၣ်, ပှၤမ့ၢ်သံကွၢ်သုဒီး တဲအီၤလၢ ကစၢ်ခရံာ်လိၣ်ဘၣ်အီၤန့ၣ်လီၤ. အပျဲၢ်တဖၣ်ထံၣ်ကသ့ၣ်ယီၤဖိဒီး ဟဲက့ၤမူအီၤဆူယ့ၣ်ၡူးအအိၣ်န့ၣ်လီၤ. အပျဲၢ်တဖၣ်ဒါလီၤယၢ်လၢကသ့ၣ်ယီၤဖိအလိၤဒီး ပျဲကစၢ်ခရံာ်ဆ့ၣ်နီၤလၢအဖီခိၣ်ဒီး လဲၤနုာ်ဝဲဆူဝ့ၢ်ယရူၤၡလ့ၣ်အပူၤန့ၣ်လီၤ. ဖဲကစၢ်ခရံာ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤန့ၣ် ပှၤဂီၢ်မုၢ်တဖၣ်, ဖိဒံဖိသၣ်ဆံးတဖၣ်စ့ၢ်ကီး စိာ်ထီၣ်သ့ၣ်ဆူၣ်ပလိာ်အဒ့ ဝံၤဝးသ့ၣ်ဒ့, ဒါလီၤတၢ်ကူတၢ်သိးတဖၣ်လၢကျဲမုၢ်ခိၣ်ဒီး ကိးသတီၤထီၣ်ဝဲ, ဟူစဲနၤ, ဟူစဲနၤ ဒီးတူၢ်လိာ်သဂၢၢ်ကစၢ်ခရံာ်လၢတၢ်သူၣ်ခုသးခုအပူၤန့ၣ်လီၤ. ကစၢ်ခရံာ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤန့ၣ် မ့ၢ်တၢ်လၢခံကတၢၢ်တဘျီန့ၣ်လီၤ. ကစၢ်ခရံာ်ဒိကသ့ၣ်ယီၤဖိဒီးလဲၤနုာ်ဆူဝ့ၢ်ယရူၤၡလ့ၣ်အပူၤဒီး ပှၤဂီၢ်မုၢ်တူၢ်လိာ်အီၤလၢတၢ်သးခုအသိး ပဝဲကိးဂၤစ့ၢ်ကီး ပကတူၢ်လိာ်သကိးကစၢ်ခရံာ်လၢတၢ်သးခုအံၤအပူၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်ပဒီပုၢ်ဝဲၢ်ခွါလၢတဲန့ၢ်ပှၤတၢ်တဲဖိတယုၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ်ဖိသ့ၣ်တဖၣ်န့ၣ်လီၤ. ပစံးဘျုးဘၣ်ပဒီပုၢ်ဝဲၢ်ဖိသ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. လၢခံန့ၣ် ပနီၢ်နီၢ်နီၢ်ပံရိစနံၣ် ကဘါထုကဖၣ်တၢ်လီၤ. ပၢ်ယွၤဧၢ, ပစံးဘျုးနၤဒိၣ်မးလၢပမ့ၢ်အိၣ်လၢတၢ်ကီတၢ်ခဲဆၢကတီၢ်ဘၣ်ဆၣ် နအဲၣ်ပှၤ နဆိၣ်ဂ့ၤပှၤ နဟ့ၣ်ပှၤတၢ်ခွဲးတၢ်ယာ်လၢပကဟဲဘူၣ်သကိးဘါသကိးဘၣ်ယွၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဖိသၣ်သနၢၣ်တၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး ဝံၤဝဲဂ့ၤဂ့ၤဘၣ်အဃိ တၢ်ဘျုးဒိၣ်နီၢ်မးလီၤ. ပၢ်ဧၢ, ဆိၣ်ဂ့ၤဘၣ်ပခိၣ်ပနၢ်လၢ အပၢဆှၢဒုးဒိၣ်ထီၣ်ပှၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးယွၤလၢတကတီၢ်နၣ်ရံၣ်ညါအံၤစ့ၢ်ကီးန့ၣ်တက့ၢ်. လၢခရံာ်မံၤပဃ့နၤလီၤပၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပပုၢ်ဆံးဖိကိးဂၤဒဲးလၢအတီခိၣ်ရိၣ်မဲ မၤသကိးတၢ်လၢဖိသၣ်သနၢၣ်တၢ်ရဲၣ်တၢ်ကျဲၤတဘျီအံၤ, မ်ယွၤဆိၣ်ဂ့ၤသုဝဲကိးဂၤဒဲး ထူးထူးတီၤတီၤန့ၣ်တက့ၢ်. ပစံးဘျုးဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲဒီးဟံးစုနဲၣ်ကျဲဝဲဒၣ်သ့ၣ်တဖၣ် လၢတၢ်ရဲၣ်တၢ်ကျဲၤအံၤတဘျီအံၤအဂီၢ်စ့ၢ်ကီးန့ၣ်လီၤ. ပဝဲယွၤအပှၤမုၣ်ကိးဂၤဒဲး လၢသးတဖျၢၣ်ဃီ ပကသးဝံၣ် စံးထီၣ်ပတြၢၤသုကစၢ်ယွၤ ထါသးဝံၣ်ဖိ အသီနီၣ်ဂံၢ် 504 ဒ်မ့ၢ်ကအသိးလီၤ. ဖိသၣ်သးဝံၣ်တၢ်လၢပျၢၤ အသီ 504 အိၣ်ဝဲဒၣ်သၢဆၢ အခဲအံၤတဘျီဒုန့ၣ် ပကသးဝံၣ်အီၤကိးဆၢဒဲးန့ၣ်လီၤ. 504 ဖိသၣ်သးဝံၣ်တၢ်လၢပျၢၤ ဖိသၣ်တဖၣ်သးဝံၣ်တဘျီ လၢဝ့ၢ်ယရူၤၡလ့ၣ်န့ၣ်လီၤ. စှၤယ့ၣ်ၡူးဆူတၢ်လုၢ်အဟံၣ် ဒီးသးဝံၣ်ထီၣ်မုာ်မုာ်ဒ်အံၤ, အုၣ်က့ၤခီၣ်က့ၤပှၤခဲလၢာ်, အိၣ်ဆီတၢ်ဝံၣ်အဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ သုဝဲခဲလၢာ်သးဝံၣ်စ့ၢ်ကီး, ဒီးတဲဖျါထီၣ်အစိကမီၤ အတၢ်အဲၣ်ဒိးဟဲစံးပတြၢၤ သးဝံၣ်ဒ်ပှၤဖိသၣ်လၢပျၢၤ, အုၣ်က့ၤခီၣ်က့ၤပှၤခဲလၢာ်, အိၣ်ဆီတၢ်ဝံၣ်အဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ ယ့ၣ်ၡူးတူၢ်ဘၣ်တၢ်သံန့ၣ်ဒီး, အုၣ်က့ၤခီၣ်က့ၤသုသ့ဝဲလီၤ. ဒ်သုကပူၤလၢရၤတၢ်ဖီၣ်ဃ့တၢ်ဒ်အံၤ, လီၤစိၤလီၤတီၤ အုၣ်က့ၤခီၣ်က့ၤပှၤခဲလၢာ်, အိၣ်ဆီတၢ်ဝံၣ်အဖိခွါဧၢ, သးဝံၣ်ထီၣ်, သးဝံၣ်ထီၣ်, သးဝံၣ်ထီၣ်ပကစၢ်သးဘိ တၢ်ဘျုးဒိၣ်မးလီၤ. ပကဖးဒိကနၣ်သကိး ယွၤအကလုၢ်ကထါခံတီၤ, ဒ်ယွၤအကလုၢ်ကထါတၢ်ကစီၣ် ကဟဲဝဲဒၣ်အသိးန့ၣ်လီၤ. အဆိကတၢၢ်တတီၤဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 12 အဆၢဖိ 12 တုၤလၢ 15 န့ၣ်လီၤ. လံာ်ယိၤဟၣ် အဆၢဒိၣ် 12 အဆၢဖိ 12 တုၤလၢ 15 န့ၣ်လီၤ. မုၢ်ဆ့ၣ်ထီၣ်တနံၤဒီး, ပှၤဂီၢ်မုၢ်လၢအဟဲဆူ ဘူၣ်ပူၤတဖၣ်န့ၣ် နၢ်ဟူလၢယ့ၣ်ၡူးဟဲဆူယရူၤၡလ့ၣ်, ဒီးဟံးန့ၢ်စူးပလိာ်အဒ့, ဒီးလဲၤသဂၢၢ်အီၤ, ဒီးကိးပသူထီၣ်, မ်အအုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အံၣ်စရ့လး စီၤပၤလၢအဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ဒီးယ့ၣ်ၡူးထံၣ်န့ၢ်ကသ့ၣ်ယီၤဖိတဒု, ဒီးဒိးထီၣ်ဝဲဒ်တၢ်ကွဲးအသးအသိးန့ၣ်, စံယိၣ်အဖိမုၣ်ဧၢ, ပျံၤတၢ်တဂ့ၤ, ကွၢ်ကွၢ်, နစီၤပၤဟဲ, ဒိးကသ့ၣ်ယီၤဖိဆူနအိၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်မးသဲအဆၢဒိၣ် 16 အဆၢဖိ 26 န့ၣ်လီၤ. လံာ်မးသဲအဆၢဒိၣ် 16 အဆၢဖိ 26 န့ၣ်လီၤ. အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး, မ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး, ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. ဆၢကတီၢ်နၣ်ရံၣ်ခဲအံၤ ပစံးဘျုးကစၢ်ယွၤဒိၣ်ဒိၣ်အါအါ, လၢကစၢ်ယွၤဆှၢလီၤန့ၢ်ပှၤ ပဝဲၢ်မုၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်, ပသရၣ်မုၣ်အမံၤမ့ၢ်ဝဲဒၣ်လၢသရၣ်မုၣ်ၡံထၣ်ဖီန့ၣ်လီၤ. သရၣ်မုၣ်ဒုန့ၣ် အဝဲဒၣ်မၤတၢ်လၢ KBC လၢအမ့ၢ်ဝဲဒၣ် ပှၤကညီဘျၢထံခွ့ၡၢၣ် လၢဝဲၢ်ကျိၤ လၢဘၣ်ထွဲဒီးကျိၣ်စ့ဒီးတၢ်စုလီၢ်ခီၣ်ခိၣ်ဝဲၢ်ကျိၤန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲၢ်မုၣ်သရၣ်မုၣ်ၡံထၣ်ဖီအစုပူၤန့ၣ်လီၤ. ပဝဲကိးဂၤဒဲး ပကအိးထီၣ်ပသးအမဲာ်, ပကအိးထီၣ်ပနီၢ်ခိအမဲာ်ဒီး ပကဟံးန့ၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. ပသရၣ်မုၣ်အံၤ ပဝဲဒၣ်တနီၤနီၤတမ့ၢ်ပကသ့ၣ်ညါဘၣ်နီၤ, အမ့ၢ်ဝဲဒၣ် ပဝဲၢ်သရၣ်ဒိၣ်န့ၢ်သဘျ့အမါသးဘိန့ၣ်လီၤ. ဂီၤလၢအဂ့ၤခဲလၢာ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးတနံၤညါအံၤန့ၣ် ပစံးဘျုးက့ၤကစၢ်ယွၤ လၢအပာ်မူဒံးပှၤလီၤ. ပမံဘၣ်ဒီတနၤမုာ်မုာ်ခုၣ်ခုၣ်, ဒီးဂီၤပပၢၢ်လီၤ, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးဆၢကတီၢ်နၣ်ရံၣ်စ့ၢ်ကီးန့ၣ် ပမၤန့ၢ်ဘၣ်တၢ်ခွဲးတၢ်ယာ် လၢပဟဲပာ်ဖှိၣ်ထီၣ်သကိးပသး, ဒီးဘါသကိးကစၢ်ယွၤလီၤ. လီၤလီၤဆီဆီန့ၣ် တနံၤညါအံၤန့ၣ် မ့ၢ်ဝဲဒၣ် ထီလာ်အမုၢ်နံၤအသိးန့ၣ်ဒီး မ့ၢ်မုၢ်နံၤလီၤဆီတနံၤလၢ ပကသဂၢၢ်အီၤ, ဒီးပကတူၢ်လိာ်မုာ်ပကစၢ်ယ့ၣ်ၡူးခရံာ် လၢတၢ်ဟဲနုာ်ဆူဝ့ၢ်ယရူၤၡလ့ၣ်တဘျီညါအံၤစ့ၢ်ကီးလီၤ. ဒီးမုၢ်ကဖိသၣ်အသနၢၣ် အဝဲသ့ၣ်ပာ်ဖျါဝဲဒၣ် တၢ်ဂ့ၢ်တၢ်ကျိၤန့ၣ် မ့ၢ်တၢ်ပနီၣ်တခါလၢ ပဝဲပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒ်နီၢ်ဂၤဒဲး ပကသ့ၣ်နီၣ်ထီၣ်က့ၤ, ဒီးပကတူၢ်လိာ်မုာ် ပကသဂၢၢ်က့ၤကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတနံၤညါအံၤဒ်အမ့ၢ်ထီလာ်အမုၢ်နံၤအသိးန့ၣ်ဒီး မုၢ်ကပသရၣ်ပှၤပၢလီၢ်ဆ့ၣ်နီၤ အဝဲဖးဖျါဝဲဒၣ်လံာ်စီဆှံ လၢပာ်တၢ်ပာ်ဖျါအီၤလၢ ကစၢ်ယ့ၣ်ၡူးခရံာ်အတၢ်ဟဲနုာ်လီၤဆူဝ့ၢ်ယရူၤၡလ့ၣ်အပူၤ လၢဘၣ်တၢ်တူၢ်လိာ်မုာ်အီၤလၢပှၤဂီၢ်မုၢ်သ့ၣ်တဖၣ်လီၤ. အဝဲန့ၣ်ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 12 အဆၢဖိ 12 တုၤလၢ 15 လီၤ. ဘၣ်ဆၣ်တနံၤညါအံၤန့ၣ် သးအိၣ်ပာ်ဖျါယဲဒၣ် ဘၣ်ထွဲဒီးကစၢ်ယ့ၣ်ၡူးခရံာ်အတၢ်ဟဲနုာ်လီၤဆူ ဝ့ၢ်ယရူၤၡလ့ၣ်တဘျီညါအံၤ ပမ့ၢ်ကွၢ်ဖဲလံာ်မၤကူးအဆၢဒိၣ် 11 ဒီးတဆၢန့ၣ် ယအဲၣ်ဒိး highlight န့ၢ်ဝဲဒၣ် ဒီးယအဲၣ်ဒိးပာ်ဖျါဝဲဒၣ်စ့ၢ်ကီးလီၤ. ပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အဝဲကလဲၤဝဲဒၣ်လၢဝ့ၢ်ယရူၤၡလ့ၣ်အပူၤန့ၣ် အဝဲဒ်ပသ့ၣ်ညါအသိးလီၤနီၤ, အဝဲတဲဝဲဒၣ်အပျဲၢ်အဘီၣ်ခံဂၤ လၢလဲၤခံနံၤလီၤနီၤ, လဲၤမိးထီၣ်ဝဲဒၣ်ကသ့ၣ်ယီၤဖိ, ဒီးပှၤလဲၤခံနံၤနံၤအီၤ, ဒီးကသ့ၣ်ယီၤဖိစ့ၢ်ကီးန့ၣ် ဒ်တၢ်မၢလီၤအသိးနီၤ, အဝဲန့ၣ်အိၣ်ဒီး ကသ့ၣ်ယီၤဖိလၢဘၣ်တၢ်ကတဲာ်ကတီၤပာ်ဆၢန့ၣ် ကတဲာ်ကတီၤပာ်ဆၢလၢကစၢ်ယ့ၣ်ၡူးခရံာ်ကလဲၤဒိးဝဲဒၣ်ကသ့ၣ်ယီၤဖိဒီးကလဲၤနုာ်လီၤဝဲဒၣ်ဆူ ယရူၤၡလ့ၣ်အပူၤန့ၣ်လီၤ. ဒီးပထံၣ်ဘၣ်လၢ ဖဲကစၢ်ယ့ၣ်ၡူးခရံာ်အဝဲလဲၤနုာ်လီၤဆူဝ့ၢ်ယရူၤၡလ့ၣ်အပူၤန့ၣ် ပကထံၣ်ဘၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ကိးပတြီထီၣ်ဘၣ်နီၤ, ကိးသတြီထီၣ်ဝဲဒၣ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်လီၤ. မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲသ့ၣ်ကိးသတြီထီၣ်ဝဲဒၣ် ဒ်သိး ဆၢမုၢ်လၢ်ဝဲဒၣ်လၢကမၤန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤကစၢ်တဂၤလၢကပၢအဝဲသ့ၣ်တဖၣ်အဂီၢ်နီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ အဝဲသ့ၣ်ကိးထီၣ်ဝဲဒၣ်ဖဲအဆၢဖိ မၤကူးအဆၢဒိၣ် 11 အဆၢဖိ 10 န့ၣ် ပကထံၣ်ဘၣ်ဘၣ်နီၤ. ပပၢ်စီၤဒၤဝံးအဘီအမုၢ်လၢအဟဲန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤနီၤ. အဝဲန့ၣ်န့ၣ် မ့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အတၢ်မိၣ်န့ၢ်သးလီ လၢကစၢ်ယ့ၣ်ၡူးခရံာ်ဟဲနုာ်လီၤဆူဝ့ၢ်ယရူၤၡလ့ၣ်တဘျီညါအံၤ. ဒီးဖဲန့ၣ်န့ၣ် ပကထံၣ်ဘၣ် ဖဲန့ၣ်န့ၣ် ပှၤဂီၢ်မုၢ်အါအါကလဲာ်န့ၣ် သူၣ်ခုသးခုဒီးတူၢ်လိာ်ဝဲဒၣ်ဘၣ်နီၤ. ဒီးကစၢ်ယ့ၣ်ၡူးခရံာ်လဲၤနုာ်လီၤဆူတၢ်လုၢ်ဟံၣ်ပူၤ, ဒီးတဘျီဃီန့ၣ် အဆၢဖိအဆူညါ ပမ့ၢ်ကွၢ်ဘၣ်နီၤ ပကထံၣ်ဘၣ်တၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲလၢမုၢ်ဂီၤတနံၤလဲၤဝဲဒၣ်ဒီး အဝဲထံၣ်ဝဲဒၣ်မ့ၢ်နီၤ ထံၣ်ဝဲဒၣ်ချၢၣ်ဒၢတထံၣ်ဘၣ်နီၤ. လၢခံတသီန့ၣ် အဝဲလဲၤထွါလီၤတၢ်ချၢ လၢကလဲၤဆူဆူမဲာ်ညါတတီၤန့ၣ် ဘၣ်ဆၣ်ဖဲအဝဲတၢ်သၣ်ဝံၤအသးန့ၣ် ချၢၣ်ဒၢဝဲန့ၣ် တၢ်သၣ်တအိၣ်အဃိသတးန့ၣ် အဝဲဆိၣ်အၢဝဲဒၣ်ဘၣ်နီၤ. ဆိၣ်အၢဝဲန့ၣ် အပျဲၢ်အဘီၣ်သ့ၣ်တဖၣ်နၢ်ဟူ, အပျဲၢ်အဘီၣ်သ့ၣ်တဖၣ်သ့ၣ်ညါ တၢ်ဂ့ၢ်ဝဲန့ၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တဆီဘၣ်တဆီအတၢ် တကတီၢ်ဘၣ်တကတီၢ်မ့ၢ်နီၤ လံာ်စီဆှံဒီတကတီၢ်အတၢ်ပာ်ဖျါန့ၣ် ဖဲန့ၣ်န့ၣ် ဖဲကစၢ်ယ့ၣ်ၡူးခရံာ်ဟဲနုာ်လီၤဆူဝ့ၢ်ယရူၤၡလ့ၣ်ဒီး အဝဲနုာ်လီၤလၢတၢ်လုၢ်ဟံၣ်ပူၤန့ၣ် အဝဲထံၣ်ဝဲဒၣ်ပှၤဆါတၢ်ပှ့ၤတၢ်အသးသူၣ်ဒိၣ်သးဖျိး, အဝဲတဲဝဲဒၣ် ယဟံၣ်န့ၣ်ကဘၣ်မ့ၢ်တၢ်ထုကဖၣ်, တၢ်ဘါထုကဖၣ်အဟံၣ်လီၤ. အဝဲတဲဝဲဒၣ်ဒ်န့ၣ်နီၤ. အဲၣ်ဒိးပာ်ဖျါတၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်ဒိၣ်ဝဲဒၣ် တမ့ၢ်လၢဖျါလၢခိဘၣ်နီၤ, ကဘၣ်မ့ၢ်လၢပသူၣ်ကံၢ်သးလဲလီၤ. ပသူၣ်ဂ့ၢ်သးကျိၤဘၣ်နီၤ. ဒီးအဝဲသူၣ်ဒိၣ်သးဖျိးဒီးတဲဝဲဒၣ်နီၤ, တဲဝဲဒၣ်ဝဲ အဝဲမၤဟးဂူာ်ဟးဂီၤဝဲဒၣ် တၢ်ခဲလၢာ်ခဲဆ့လၢ ဘၣ်တၢ်ပာ်အီၤလၢတၢ်လုၢ်ဟံၣ်ပူၤ လၢတကြၢးတဘၣ်ဘၣ်ဒီး တၢ်လၢပာ်ဝဲဒၣ်လၢတၢ်လုၢ်ဟံၣ်ပူၤဘၣ်နီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်ဝဲန့ၣ်ကဘၣ်မ့ၢ်တၢ် တၢ်ဟံၣ်န့ၣ်ကဘၣ်မ့ၢ်တၢ်ဘါထုကဖၣ်အဟံၣ်လီၤ. အဝဲန့ၣ်ပာ်ဖျါဝဲဒၣ်တၢတခါလၢအမ့ၢ် ပတၢ်ပာ်ဖျါလၢပတၢ်သူၣ်ဂ့ၢ်သးကျိၤတကပၤဘၣ်နီၤ. ဒီးလၢခံန့ၣ် ပကထံၣ်ဘၣ်ဆူမဲာ်ညါန့ၣ် ပာ်ဖျါဝဲဒၣ်တၢ်မနုၤလဲၣ်န့ၣ် ဒ်ချၢၣ်ဒၢတထံၣ်န့ၣ် မုၢ်ကၢအဝဲဆိၣ်အၢဝဲဒၣ်အသိးန့ၣ် အသၣ်လၢတအိၣ်လၢၤဘၣ် လီၤညူလီၤဘၢ အဃိသတးန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်ထံၣ်ဒီး တဲဘၣ်နီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ်တၢ်ဂ့ၢ်တမံၤဒ်အံၤလီၤ. ဖဲ 23 န့ၣ်နီၤ တဲဝဲဒၣ်တၢ်မနုၤလဲၣ်န့ၣ် ပကဘၣ်အိၣ်ဒီးတၢ်နာ်ကစၢ်ယွၤ လၢဖဲပဘါထုကဖၣ်တၢ်အဆၢကတီၢ်န့ၣ်လီၤ. ပမ့ၢ်အိၣ်ဒီးတၢ်နာ်န့ၣ် ကစၢ်အံၤသူၣ်ကွံာ်သးမ့ၢ်သ့န့ၣ် သူၣ်ကွံာ်သ့လီၤဘၣ်နီၤ. အဝဲန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးပာ်ဖျါလၢခံတတီၤန့ၣ် တၢ်မနုၤလဲၣ်န့ၣ် တၢတခါန့ၣ် ပကဘၣ်ပာ်ဒိၣ်ပာ်ကဲက့ၤ ပသူၣ်ဂ့ၢ်သးကျိၤ လၢအမ့ၢ်ဝဲဒၣ်တၢ်ထုကဖၣ်ဒံၣ်နီၣ်လၢပတၢ်အိၣ်မူ, လၢခံတခါန့ၣ် ပဘၣ်အိၣ်ဒီးတၢ်နာ်လၢလၢပှဲၤပှဲၤ, ဒီးလၢခံကတၢၢ်န့ၣ် လံာ်စီဆှံဒီတကတီၢ် 11 အတၢ်ပာ်ဖျါန့ၣ်ဘၣ်နီၤ, ပထံၣ်မတၤသ့ၣ်တဖၣ်လဲၣ်န့ၣ် ပှၤလုၢ်တၢ်အဒိၣ်, ပှၤကူၣ်ဘၣ်ကူၣ်သ့, ပှၤသူၣ်က့သးပှၢ်, အဝဲန့ၣ်လၢအစိၤဆၢကတီၢ်န့ၣ် မ့ၢ်ပှၤသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်လီၤ. တၢ်လၢပှၤလုၢ်တၢ်အဒိၣ်န့ၣ် မ့ၢ်ဝဲဒၣ် တၢ်ဘူၣ်တၢ်ဘါခိၣ်နၢ်အကျါန့ၣ် မ့ၢ်ပှၤလၢအကါဒိၣ်လီၤဘၣ်နီၤ. ဘၣ်ဆၣ်အဝဲသ့ၣ်တဖၣ်န့ၣ် အတၢ်ထံၣ်လၢကစၢ်ယ့ၣ်ၡူးခရံာ်အဖီခိၣ်န့ၣ် အိၣ်ဒၣ်အပီၢ်ယၢ်ကၠီ, ပမ့ၢ်မၤတဲန့ၣ် အိၣ်ဒၣ်အဖျါလၢခိလီၤဘၣ်နီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ် သိၣ်က့ၤသီက့ၤအဝဲသ့ၣ်တဖၣ်ဘၣ်နီၤ. ဘၣ်မနုၤအဃိသတး ကစၢ်ယ့ၣ်ၡူးခရံာ် မၤတ့ၢ်အတၢ်အစိတၢ်ကမီၤသ့ၣ်တဖၣ်အါမး လၢဆၢကတီၢ်နၣ်ရံၣ်အံၤ တကတီၢ်ဘၣ်တကတီၢ်ဘၣ်နီၤ. အဃိသတးန့ၣ်ဒီး လၢအဝဲအတၢ်စိတၢ်ကမီၤန့ၣ် ဟဲဖဲလဲၣ်နီၤ, အဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်, သ့ၣ်ညါဝဲဒၣ်အဃိသတးန့ၣ် သံကွၢ်, သးအဲၣ်ဒိးသံကွၢ်ကစၢ်ယ့ၣ်ၡူးခရံာ်ဘၣ်ဆၣ် ကစၢ်ယ့ၣ်ၡူးခရံာ်န့ၣ် က့ၤသံကွၢ်ကဒါက့ၤအဝဲသ့ၣ်လၢ မ့ၢ်စံးန့ၣ် ဘျၢတၢ်စီၤယိၤဟၣ်န့ၣ်, ဘျၢတၢ်စီၤယိၤဟၣ်န့ၣ် အစိကမီၤဟဲဖဲလဲၣ်တခီလဲၣ်. သုမ့ၢ်စံးဆၢမ့ၢ်သ့န့ၣ် ယကက့ၤစံးဆၢသုဘၣ်နီၤ. ဘၣ်ဆၣ်န့ၣ် အဝဲသ့ၣ်န့ၣ် အဝဲသ့ၣ်အတၢ်ပာ်သူၣ်ပာ်သးဘၣ်နီၤ, အတၢ်သူၣ်ဂ့ၢ်သးကျိၤန့ၣ် အိၣ်ဒၣ်လၢဖျါဒၣ်ဖဲခိလီၤဘၣ်နီၤ. ပထံၣ်လၢ ပမ့ၢ်တဲလၢမ့ၢ်ဟဲလၢကစၢ်ယွၤန့ၣ် ဘၣ်မနုၤအဃိသတးသုတနာ်ကစၢ်ယွၤလဲၣ်, ကတဲပှၤဒ်န့ၣ်အီၤလီၤ. ပမ့ၢ်တဲလၢ အဝဲန့ၣ်န့ၣ် မ့ၢ်အစိကမီၤ ပှၤဂီၢ်မုၢ်သ့ၣ်တဖၣ် လူၤပိာ်အီၤအခံအဃိသတး ပမ့ၢ်တဲအဃိသတးန့ၣ်ဒီး ကတဲယၤလၢ ဘၣ်မနုၤအဃိသတးသုတနာ် ဘျၢတၢ်စီၤယိၤဟၣ်လၢန့ၣ် အဃိသတးန့ၣ် အဝဲသ့ၣ်တသံကွၢ်, အဃိသတးပတသ့ၣ်ညါဘၣ်န့ၣ် က့ၤစံးဆၢက့ၤကစၢ်ယ့ၣ်ၡူးခရံာ်ဘၣ်နီၤ, ပှၤလုၢ်တၢ်အဒိၣ်သ့ၣ်တဖၣ်. အဃိသတးန့ၣ်ဒီး ကစၢ်ယ့ၣ်ၡူးခရံာ်တဲအဝဲသ့ၣ်ဒ်အံၤ, အဃိသတးန့ၣ် တၢ်စိတၢ်ကမီၤလၢ ယမၤသ့ၣ်တဖၣ်စ့ၢ်ကီးန့ၣ် ယတတဲဘၣ်နီၤ. အဝဲန့ၣ်န့ၣ် အဃိသတးန့ၣ် ဒီတကတီၢ်လံာ်စီဆှံလၢအဘၣ်တၢ်ပာ်ဖျါဘၣ်နီၤ, မုၢ်က ကစၢ်ယ့ၣ်ၡူးခရံာ်ဟဲနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်အပူၤန့ၣ် ပှၤဂီၢ်မုၢ်သ့ၣ်တဖၣ်တူၢ်လိာ်အီၤလၢတၢ်သူၣ်ခုသးခုဒီး လၢ တၢ်တူၢ်လိာ်မုာ်အီဝံအလီၢ်ခံန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်ပာ်ဖျါသ့ၣ်တဖၣ်လၢမုၢ်မဆါတနံၤအံၤ ပဝဲပှၤခရံာ်ဖိကိးဒံနီၢ်ဂၤဒဲး ပကဘၣ်ပာ်သူၣ်ပာ်သးအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါဘၣ်နီၤ, သးအိၣ်ဟ့ၣ်ဂံၢ်ဟ့ၣ်ဘါသကိး လၢပတၢ်သဂၢၢ်က့ၤကစၢ်ယ့ၣ်ၡူးခရံာ်ဘၣ်နီၤ, ပတၢ်သဂၢၢ်က့ၤကစၢ်ယ့ၣ်ၡူးခရံာ်န့ၣ် ပကသဂၢၢ်က့ၤကစၢ်ယ့ၣ်ၡူးခရံာ်လၢကျဲဒ်လဲၣ်နီၤ, ပကသဂၢၢ်က့ၤကစၢ်ယ့ၣ်ၡူးခရံာ်လၢကျဲဒ်လဲၣ်, ပကသဂၢၢ်က့ၤကစၢ်ယ့ၣ်ၡူးခရံာ်လၢတၢ်လၢအကြၢးဝဲဘၣ်ဝဲဒီးပှၤန့ၣ် ကမ့ၢ်တၢ်မနုၤလဲၣ်နီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 16 အဆၢဖိ 26 န့ၣ်နီၤ, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်အဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢသးအဂီၢ်လၢမနုၤတမံၤလဲၣ်နီၤ. အဝဲန့ၣ်ပာ်ဖျါဝဲဒၣ် ဘၣ်ထွဲလၢပသူၣ်ဂ့ၢ်သးကျိၤနီၤ, ဘၣ်ထွဲလၢပသူၣ်ပသး, တမ့ၢ်လၢဖျါလၢခိ လၢပမိၣ်န့ၢ်သးလီတၢ်လၢဖျါလၢခိဘၣ်. အဃိန့ၣ် ဖဲကစၢ်ယ့ၣ်ၡူးခရံာ်ဟဲနုာ်လီၤဆူဝ့ၢ်ယရူၤၡလ့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အဲၣ်ဒိးမၢကစၢ်ယ့ၣ်ၡူးခရံာ်ပၢတၢ်လၢဖျါလၢခိ လၢနီၢ်ခိတကပၤဧါ. မ့တမ့ၢ်န့ၣ် လၢသူၣ်လၢသး, ဘၣ်ဆၣ်ကစၢ်ယ့ၣ်ၡူးခရံာ်န့ၣ် လၢအတၢ်ဖံးတၢ်မၤ ဒီးလၢအတၢ်ပာ်သူၣ်ပာ်သးန့ၣ် ဖျါဝဲဒၣ်ဖျိဖျိဖျါဖျါလၢအမ့ၢ် အဝဲကပၢတၢ်ပသူၣ်ပသးလီၤ, ပသူၣ်ဂ့ၢ်သးကျိၤလီၤ. အဃိန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်ပၢ ပတၢ်မၢကစၢ်ခရံာ်ပၢလၢပသူၣ်ဂ့ၢ်သးကျိၤတကပၤစ့ၢ်ကီးန့ၣ် ပကမၢကစၢ်ခရံာ်ပၢပှၤဒ်လဲၣ်. အဃိန့ၣ် မုၢ်မဆါတနံၤဘၣ်ဆိကမိၣ်လီၤက့ၤပသးလီၤ. တနံၤညါအံၤဒီး ပထံၣ်ဘၣ်လၢပထံပကီၢ်တၢ်အိၣ်သးပသ့ၣ်ညါလီၤ. ဒီးလၢနီၢ်ခိတကပၤမ့ၢ်ဂ့ၤ, လၢနီၢ်သးတကပၤမ့ၢ်ဂ့ၤန့ၣ် မၤလီၤရၢၢ်လီၤစၢၤပှၤန့ၣ် အိၣ်ဝဲဒၣ်အါမးလီၤ. အဃိန့ၣ်ဒီး ပထံၣ်ဘၣ်လၢပဝဲတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အိၣ်ဒီးတၢ်သူၣ်ဆူၣ်သးဂၢၢ်လၢ ဒ်သိးပှၤကိးဒံနီၢ်ဂၤဒဲး ဒ်သိးလၢသူၣ်ဂ့ၢ်သးကျိၤန့ၣ် ပသုတလီၤရှုတဂ့ၤ မ့ၢ်တခီန့ၣ် ကအါထီၣ်အဂီၢ်န့ၣ် ပဂုာ်ကျဲးစၢးမၤလီၤ. လၢတၢ်ကရၢကရိပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးပှၤတဂၤမးတဂၤမ့ၢ်ဂ့ၤ, လၢဟံၣ်ပူၤဃီပူၤမ့ၢ်ဂ့ၤန့ၣ် ပှၤလၢလၢညါတဘါယွၤန့ၣ် ဘၣ်သ့ၣ်သ့ၣ်ကဘါထီၣ်ယွၤ ခီဖျိလၢပတၢ်အိၣ်သးအဖီခိၣ်ဘၣ်နီၤ. အဃိန့ၣ် ကစၢ်ယွၤကတိၤတၢ်ဒီးပှၤမုၢ်မဆါတနံၤအံၤလၢ ပတၢ်သဂၢၢ်က့ၤကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ် ပကမၤလိသကိးတၢ်ဂ့ၢ်စှၤဘီလီၤ. တၢတဘီန့ၣ်မ့ၢ်ဝဲဒၣ် ပကဘၣ်မၤယိာ်ထီၣ်ပတၢ်သူၣ်ဂ့ၢ်သးကျိၤအကျဲန့ၣ်လီၤ. ပကဘၣ်မၤယိာ်ထီၣ်ပတၢ်သူၣ်ဂ့ၢ်သးကျိၤအကျဲန့ၣ်လီၤ. တၢ်လၢတၢ်ယိာ်ထီၣ်စံးတၢ်န့ၣ် ပမ့ၢ်ဘီလီၤဟံၣ်တဖျၢၣ်န့ၣ် ပဘၣ်မၤ foundation မ့ၢ်နီၤ, ပဘၣ်မၤ foundation လၢတၢ် foundation ဝဲန့ၣ် မ့ၢ်ယိာ်မး, မ့ၢ်ယိာ်မး ဒ်အဝဲသ့ၣ်ပာ်အသနၢၣ်ဒၣ်ဝဲ ပှၤမ့ၢ်မၤတၢ်ထဲအဖီခိၣ်ဖိန့ၣ် ဘၣ်သ့ၣ်သ့ၣ်အဝဲန့ၣ်တကျၢၤဘၣ်မ့ၢ်နီၤ. အဃိန့ၣ်ဒီး ပ foundation ဝဲန့ၣ် မ့ၢ်ကျၢၤမးဒီး ပဘီလီၤဟံၣ်ဝဲအံၤန့ၣ်န့ၣ် ပကအိၣ်ဘၣ်ဖးယံာ်ကံဘၣ်နီၤ, ပကသ့ၣ်ညါဘၣ်. အဃိသတးန့ၣ်ဒီး လၢပတၢ်သူၣ်ဂ့ၢ်သးကျိၤလၢ ပတၢ်မၤ ပဘၣ်မၤဘၣ်ယိာ်က့ၤ ပတၢ်သူၣ်ဂ့ၢ်သးကျိၤစ့ၢ်ကီးန့ၣ် မုၢ်မဆါတနံၤအံၤ အကါဒိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. တၢ်လၢသူၣ်ဂ့ၢ်သးကျိၤအတၢ်ယိာ်စံးတၢ်န့ၣ် မ့ၢ်တၢ်မနုၤလဲၣ်. မ့ၢ်ဒၣ် ပသးကံၢ်အကံၢ်အလဲဘၣ်နီၤ, ပသးကံၢ်လဲ ပသကဲးပဝးဘၣ်နီၤ, ပသကဲးပဝးအတၢ်ဒိၣ်ထီၣ်န့ၣ်လီၤ. ပကထံၣ်ဘၣ်ဒ်လဲၣ်န့ၣ် ပကဘၣ်အိၣ်မူထံၣ်န့ၢ် ခရံာ်အတၢ်အိၣ်မူ, ပကဘၣ်အိၣ်မူထံၣ်န့ၢ်ခရံာ်အတၢ်အိၣ်မူ, ခရံာ်အတၢ်အဲၣ်, ခရံာ်အဘျုးဘၣ်နီၤ. အဝဲန့ၣ် ပကဘၣ်သ့ၣ်ညါလၢ ပတၢ်မၤယိာ်ထီၣ်က့ၤ ပတၢ်သူၣ်ဂ့ၢ်သးကျိၤအဂီၢ်န့ၣ် ပကဘၣ်ထံၣ်န့ၢ်ကစၢ်ခရံာ်အတၢ်အိၣ်မူ, ကစၢ်ခရံာ်အတၢ်အဲၣ်, ကစၢ်ခရံာ်အဘျုးဘၣ်နီၤ. ဒီးပမ့ၢ်တဲလၢကစၢ်ခရံာ်အတၢ်အိၣ်မူအဃိသတးန့ၣ်ဒီး ကစၢ်ခရံာ်အိၣ်မူဒ်လဲၣ်နီၤ, အ ethic ဘၣ်နီၤ, လၢတၢ်အိၣ်မူတၢ်လဲၤကျဲပူၤန့ၣ် အဝဲအိၣ်ဒီးတၢ်သူၣ်ကညီၤသးကညီၤ, အဝဲအိၣ်ဒီးတၢ်ဟ့ၣ်မၤစၢၤ, အဝဲအိၣ်ဒီးသးလၢ ပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးကတူၢ်က့ၤ ကအုၣ်က့ၤ ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ် အသးအိၣ်ဘၣ်နီၤ, အတၢ်အိၣ်မူပူၤန့ၣ် အိၣ်ဝဲဒၣ်. ဒ်န့ၣ်အသိးကစၢ်ခရံာ်အတၢ်အဲၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ပကထံၣ်ဘၣ် gospel, four gospel အပူၤဘၣ်နီၤ, ပကထံၣ်ဘၣ်န့ၣ် ကစၢ်ခရံာ်န့ၣ် အိၣ်ဒီးတၢ်လၢအဲၣ်ဘၣ်ပှၤဟီၣ်ခိၣ်ဖိကိးဒံနီၢ်ဂၤဒဲးအဃိသတးန့ၣ် ဒ်သိးပှၤတတုၤဆူတၢ်ဟးဂူာ်ဟးဂီၤန့ၣ် အဝဲတသ့ဖဲအသ့န့ၣ် အဝဲသိၣ်လိနဲၣ်လိဝဲဒၣ် ပထံၣ်သ့စ့ၢ်ကီးန့ၣ်လီၤ. လၢခံတခါန့ၣ် ပာ်ဖျါထီၣ်ကစၢ်ခရံာ်အသကဲးပဝးလၢအဂ့ၤဘၣ်နီၤ. ပဝဲပအိၣ်မူလၢဟီၣ်ခိၣ်ဝဲအံၤန့ၣ်န့ၣ် တဘျီန့ၣ် ပတၢ်သကဲးပဝးအံၤန့ၣ် ပတဲလီၤပသးဘၣ်နီၤ, ပကဘၣ်လီၤဂာ်ဒ်သိးကစၢ်ခရံာ်အသကဲးပဝးလီၤ. ဘၣ်ဆၣ်န့ၣ် ပကလီၤဂာ်ကစီဒီဧါ, ပဆိကမိၣ်ဘၣ်နီၤ. တဘျီန့ၣ် ဖဲယအိၣ် ယထီၣ်လံာ်စီဆှံတၢတနံၣ်အခါန့ၣ် ယအိၣ်ဒီးယပုၢ်သးစၢ်တဂၤဘၣ်နီၤ, အဝဲတဲယၤန့ၣ် တနံၤညါအံၤန့ၣ် ပဝဲပှၤခရံာ်ဖိသ့ၣ်တဖၣ် အတၢ်အိၣ်မူသကဲးပဝးန့ၣ် လီၤရၢၢ်လီၤစၢၤလီၤ. ပဝဲပှၤကညီရၢန့ၣ်ဘၣ် အတၢ်အိၣ်မူန့ၣ် အိၣ်မူဒ်န့ၣ်လီၤဘၣ်နီၤ. ဒီးအဃိသတးန့ၣ် အဝဲတဲဝဲဒၣ်ဘၣ်နီၤ တဘျီဘျီန့ၣ် ပှၤလၢအဖျိထီၣ်လံာ်စီဆှံကၠိသ့ၣ်တဖၣ်နီၤ, ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် အဝဲသ့ၣ်ဟးဟ့ၣ်တၢ်ကစီၣ်နီၤ, ဟ့ၣ်ဝဲဒၣ်တၢ်ကစီၣ်. ဘၣ်ဆၣ်န့ၣ် အဝဲန့ၣ်စ့ၢ်ကီးလၢကျဲတခါဘၣ်နီၤ. ဘၣ်ဆၣ်ယဲယတၢ်ထံၣ်ဘၣ်နီၤ, ပှၤသးစၢ်ဝဲန့ၣ်တဲဝဲဒၣ် ယဲယတၢ်ထံၣ်တခီန့ၣ်နီၤ, ပှၤကညီတဂၤန့ၣ် မ့ၢ်အိၣ်မူအသကဲးပဝးဂ့ၤန့ၣ် ပှၤကထံၣ်ကစၢ်ခရံာ်စ့ၢ်ကီးန့ၣ်လီၤ. အဝဲတဲယၤဒ်န့ၣ်, ဒီးယတဲအီၤ မ့ၢ်နတဲတၢ်န့ၣ်ဘၣ်, အဝဲန့ၣ်မ့ၢ်ဒၣ်ပှၤပတီၢ်မုၢ်တဂၤလီၤ. ဘၣ်ဆၣ်အတၢ်ထံၣ်န့ၣ် မ့ၢ်တၢ်ထံၣ်လၢအဖျါဝဲဒၣ်လၢ ပထံၣ်ဘၣ်လၢတုၤလီၤထီၣ်ဘၣ်ဘၣ်နီၤ, ပထံၣ်ဘၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဒ်သိးပကမၤယိာ်ထီၣ်ပတၢ်သူၣ်ဂ့ၢ်သးကျိၤအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအဒိးသန့ၤသးလၢကစၢ်ယ့ၣ်ၡူးခရံာ်, စဲဘူးသးဒီးလၢကစၢ်ယ့ၣ်ၡူးခရံာ်န့ၣ်လီၤ. လံာ်ယိၤဟၣ်အဆၢဒိၣ် 15 န့ၣ် တဲဝဲဒၣ် ယဲဒၣ်အံၤယမ့ၢ်စပံးအမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်လီၤလီၤ. ကယဲၢ်ဒ့လၢအလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ် ဒ်သိးအကသၣ်ထီၣ်အါထီၣ်ဒီး ပဲာ်ဃိကဆှီထီၣ်ဝဲဒၣ်န့ၣ်လီၤ. အဃိန့ၣ် ဒ်သိးပကယိာ်ထီၣ်လၢပသူၣ်ဂ့ၢ်သးကျိၤန့ၣ် ပကဘၣ်စဲဘူးတံၢ်ပသးလၢကစၢ်ယ့ၣ်ၡူးခရံာ် ဒီးဘၣ်ကွၢ်လိကစၢ်ယ့ၣ်ၡူးခရံာ်တၢ်အိၣ်မူလီၤ. ခံဘီတဘီန့ၣ်မ့ၢ်ဝဲဒၣ် ပကဘၣ်မၤကျၢၤထီၣ်ပသူၣ်ဂ့ၢ်သးကျိၤလီၤ. ပဘၣ်မၤကျၢၤထီၣ်ပသူၣ်ဂ့ၢ်သးကျိၤလီၤ. တၢ်လၢတၢ်မၤကျၢၤတၢ်န့ၣ် ပသ့ၣ်ညါလီၤ. တဘျီဘျီန့ၣ် ပမ့ၢ်တီၢ်လီၤတၢ်လၢပကစိာ်တၢ်လၢတၢ်ချၢန့ၣ် ပတၢ်ဖိတၢ်လံၤမ့ၢ်အါန့ၣ် ပဘၣ်မၤကျၢၤထီၣ် မ့ၢ်တကျၢၤန့ၣ် လၢကျဲန့ၣ် ကကဲလီၤ ကလီၤတဲာ်ခဲလၢာ်ခဲဆ့ဒီး ပကျဲဝဲန့ၣ်န့ၣ် ပလဲၤတၢ်န့ၣ် တဘၣ်လီၢ်ဘၣ်စးလၢၤဘၣ်နီၤ. တၢ်လၢယအဲၣ်ဒိးတဲတၢ်မနုၤလဲၣ်န့ၣ်နီၤ ပတၢ်သူၣ်ဂ့ၢ်သးကျိၤန့ၣ် မ့ၢ်တကျၢၤန့ၣ်နီၤ မ့ၢ်ကဲလီၤ မ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတမံၤလၢ်လၢ်န့ၣ် ပလဲၤခီဖျိတသ့လၢၤဘၣ်နီၤ. ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဒိလီၤဝဲဒၣ်တၢ်အဒိဖိတခါဘၣ်နီၤ. ဖဲလံာ်မးသဲအဆၢဒိၣ် 7 အဆၢဖိ 24, 25 န့ၣ်နီၤ ဟံၣ်တဖျၢၣ်လၢဘၣ်တၢ်သူၣ်ထီၣ်န့ၣ် အခီၣ်ထံးန့ၣ်သူၣ်လၢလၢၢ်နီၤ. မ့ၢ်သူၣ်လၢလၢၢ်န့ၣ် ကျၢၤလီၤ. ဘၣ်ဆၣ်မ့ၢ်သူၣ်လၢမဲာ်န့ၣ် ကလံၤဒံကွံာ်အီၤဒီး ကဟးဂူာ်ဟးဂီၤန့ၣ်လီၤ. ပမ့ၢ်ကွၢ်ဖဲလံာ်တၤနံးယ့လးအဆၢဒိၣ် 3 န့ၣ်နီၤ, 3 ဒီး 1 ဆၢန့ၣ် ပကထံၣ်ဘၣ်မတၤအဂ့ၢ်လဲၣ်န့ၣ် မ့ၢ်ဝဲဒၣ် စီၤပၤ နဘူၤခၣ်န့စၢ် အဝဲဘှီလီၤဝဲဒၣ်တၢ်ဂီၤဖးဒိၣ်နီၤ. ဖဲန့ၣ်န့ၣ် ပှၤလၢအနာ် ပှၤလၢအနာ် ဖဲန့ၣ်ခါန့ၣ် ပှၤလၢအဘူၣ်ထီၣ်ဘါထီၣ်ကစၢ်ယွၤအိၣ် ဒ်န့ၣ်အသိးန့ၣ် ပှၤလၢအပိာ်စီၤပၤဝဲန့ၣ်အခံလၢအိၣ် ဘၣ်ဆၣ်န့ၣ် အဝဲဟ့ၣ်လီၤယၤစသၢၣ် အဝဲတဲလီၤဝဲဒၣ်လၢပှၤခဲလၢာ်န့ၣ် ကဘၣ်ဘါထီၣ်တၢ်လီၤန့ၣ် ဖဲန့ၣ်န့ၣ် ပကထံၣ်ဘၣ်ပှၤသၢဂၤ လၢအမ့ၢ် စီၤၡၤဒြး, စီၤမ့ၡး, စီၤအၤဘ့းနကိၤသၢဂၤ အဝဲသ့ၣ်ဘၣ်ဃးလၢတၢ်သ့ၣ်ညါကစၢ်ယွၤန့ၣ် ကျၢၤဝဲဒၣ်. အဃိသတးန့ၣ်ဒီး ဖဲပှၤတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်တမၤထွဲဘၣ်, တလူၤပိာ်ထွဲဘၣ်, ပကသ့ၣ်ညါစ့ၢ်ကီးန့ၣ်လီၤ. အဝဲသ့ၣ်ဟံးဃာ်ဝဲဒၣ်တၢ်ကတိၤတခါလီၤ. ပမ့ၢ်ကွၢ်ဖဲလံာ်ဒၤနံးယ့လးအဆၢဒိၣ် 3 အဆၢဖိ 17 န့ၣ် ပာ်ဖျါဝဲဒၣ်ဒ်လဲၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲအဖၣ်ကပူၤသ့ဒီးကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, အဝဲန့ၣ်အဝဲသ့ၣ်အတၢ်ကတိၤလီၤ. အဃိသတးန့ၣ် မုၢ်မဆါတနံၤအံၤ ပတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်အါမးလီၤ. ပမ့ၢ်ကွၢ်ထဲထံကီၢ်အတၢ်အိၣ်သး အခဲအံၤပထံၣ်ဘၣ် တၢ်သွံၣ်သ့ၣ်တဖၣ် ဂၢ်လီၤဝဲဒၣ်အါမးလီၤ. ပဝဲပှၤခရံာ်ဖိသ့ၣ်တဖၣ် ပမၤတၢ်မနုၤသ့လဲၣ်. လၢပတၢ်စူၢ်တၢ်နာ် ပတၢ်သူၣ်ဂ့ၢ်သးကျိၤသ့ၣ်တဖၣ်န့ၣ် ခီဖျိလၢပနၢ်ဟူဘၣ်တၢ်ကစီၣ်အဃိသတးန့ၣ် ပသးဒံဝ့ဒံဝီဧါ. မ့တမ့ၢ်န့ၣ် ခီဖျိလၢပနၢ်ဟူဘၣ် ပထံၣ်ဘၣ်တၢ်မၤသးဒ်န့ၣ်အဃိသတးန့ၣ် ပကတဲကစၢ်ယွၤလၢ ဘၣ်မနုၤအဃိသတးတၢ်သ့ၣ်တဖၣ်ကဲလီၤသးလဲၣ်န့ၣ် ကသ့ဧါ. မ့မ့ၢ်တခီန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိးန့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢအိၣ်ဒီးတၢ်ပာ်စီဆှံသးအါထီၣ်လၢပတၢ်အိၣ်မူပူၤ, ဒီးပကအိၣ်ဒီးတၢ်ထုကဖၣ်လၢလၢပှဲၤပှဲၤ, ဒီးပကဘၣ်အိၣ်ဒီးတၢ်နာ်အလၢအပှဲၤလၢအိၣ်ဒီးတၢ်ဟ့ၣ်လီၤသးလၢ တၢ်ဘူၣ်သကိးဘါသကိးလၢပထံကီၢ်တၢ်အိၣ်သးတဘျီညါအံၤအဂီၢ်သ့စ့ၢ်ကီးန့ၣ်လီၤ. ဒီးမုၢ်ကပတဲအသိးလီၤ. ဖဲတၢ်ကီတၢ်ခဲမ့ၢ်သဂၢၢ်ဘၣ်ဒီးပှၤန့ၣ်ဒီး ပကမၤပသးဒ်သိး ပှၤသၢဂၤလၢအမ့ၢ် စီၤၡၤဒြး, စီၤမ့ၡး, စီၤအၤဘ့းနကိၤဧါ. မ့တမ့ၢ်န့ၣ် ပကမၤဒ်သိးပှၤဂီၢ်မုၢ်အဂုၤအဂၤသ့ၣ်တဖၣ်လၢ လူၤပိာ်ထွဲဒီးမၤဝဲဒၣ်န့ၣ်ဧါန့ၣ် ပကဘၣ်ဆိကမိၣ်ကွၢ်လီၤက့ၤ ဒီးပဘၣ်မၤကျၢၤထီၣ်က့ၤပသူၣ်ဂ့ၢ်သးကျိၤလၢမုၢ်မဆါတနံၤအံၤန့ၣ်လီၤ. လၢခံကတၢၢ်တဘီန့ၣ် မ့ၢ်ဝဲဒၣ် ပကဘၣ်မၤဆူၣ်ထီၣ်ပသူၣ်ဂ့ၢ်သးကျိၤန့ၣ်လီၤ. ပဘၣ်မၤဆူၣ်ထီၣ်ပသူၣ်ဂ့ၢ်သးကျိၤန့ၣ်လီၤ. တၢ်လၢပှၤလိာ်ကွဲတၢ်ဖိသ့ၣ်တဖၣ်န့ၣ် ဒ်သိးအဂံၢ်အဘါကဆူၣ်ထီၣ်အဂီၢ်န့ၣ် အဝဲသ့ၣ်ဘၣ်ကၠီၣ်လိာ်အသးမ့ၢ်နီၤ, ဘၣ်ကၠီၣ်လိာ်အသး, ဒ်သိးအဝဲသ့ၣ်ကမၤနၢၤတၢ်အဂီၢ်န့ၣ် အဝဲသ့ၣ်စိာ်ထီၣ်ဝဲဒၣ်မ့ၢ်နီၤ, အါထီၣ်ဝဲဒၣ်လၢတၢ်အဃၢသ့ၣ်တဖၣ် ဒ်သိးအဝဲသ့ၣ်ကမၤနၢၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ အဝဲသ့ၣ်မ့ၢ်အိၣ်ဒီးတၢ်ကၠီၣ်လိာ်သကိးအသးလၢ တၢ်ပြၢတဘျီညါအံၤအဂီၢ်လၢ ပှၤလိာ်ကွဲတၢ်ဖိသ့ၣ်တဖၣ်ကမၤနၢၤတၢ်အဂီၢ်န့ၣ် အဝဲသ့ၣ်ဘၣ်ဟ့ၣ်တၢ်ဆၢကတီၢ် ဒီးဘၣ်မၤဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဒ်သိးပကမၤဆူၣ်ထီၣ်ပသူၣ်ဂ့ၢ်သးကျိၤအဂီၢ်န့ၣ် ပကထံၣ်ဘၣ် Richard E. Foster အဝဲတဲဝဲဒၣ်တၢ်ကတိၤတခါဒ်အံၤလီၤ. အဝဲပာ်ဖျါဝဲဒၣ် လၢပတၢ်အိၣ်မူပူၤ, လၢပတၢ်အိၣ်မူ ဒ်သိးပတၢ်မၤဆူၣ်ထီၣ်ပသူၣ်ဂ့ၢ်သးကျိၤအဂီၢ်န့ၣ် အိၣ်ဝဲဒၣ်သၢဘီမ့ၢ်နီၤ, အိၣ်ဝဲဒၣ်သၢဘီန့ၣ်လီၤ. တၢတခါန့ၣ် လၢပပူၤ, လၢပပူၤ, ခံခါတခါန့ၣ် လၢပချၢမ့ၢ်နီၤ, လၢပချၢ, သၢခါတခါန့ၣ် လၢပဃၢန့ၣ်လီၤ. တၢ်လၢလၢပပူၤစံးတၢ်န့ၣ်တၢ်မနုၤလဲၣ်, လၢပသးကံၢ်ပူၤစံးတၢ်န့ၣ်တၢ်မနုၤလဲၣ်. ပဘၣ်မၤဆူၣ်ထီၣ်တၢ်မနုၤသ့ၣ်တဖၣ်လဲၣ်. ပဘၣ်မၤဆူၣ်ထီၣ် ပတၢ်ဆိကမိၣ်ကစၢ်ယွၤကအါထီၣ်ကိးနံၤဒဲးလီၤ. ဖဲပမၤတၢ်တမံၤလၢ်လၢ်န့ၣ် ဘၣ်ဆိကမိၣ်ထီၣ်ကစၢ်ယွၤအဘျုးအိၣ်ထဲလဲၣ်. အဝဲန့ၣ်လၢပသးကံၢ်ပူၤန့ၣ် ပကဘၣ်မၤလီၤ. ပတဘၣ်သူပျဲမုၣ်ကီၤလံၢ် ဒ်သိးကဟဲနဲပှၤအဂီၢ်တဂ့ၤ. ဒ်သိးန့ၣ် လၢခံတခါန့ၣ် ပဘၣ်အိၣ်ဒီးတၢ်ထုကဖၣ်စုာ်စုာ်လီၤ. ဘၣ်အိၣ်ဒီးတၢ်ထုကဖၣ်စုာ်စုာ်လၢပကမၤနၢၤတၢ်. ဒ်န့ၣ်အသိးန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ဒ်လံာ်စီဆှံတၢ်ပာ်ဖျါဝဲဒၣ်အသိးန့ၣ် ပထုကဖၣ်တၢ်န့ၣ် ပထုကဖၣ်သ့. ဘၣ်ဆၣ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် ဒ်သိးအဝဲတချုးစိာ်တၢ်သးခုကစီၣ်န့ၣ် အဝဲဒုၣ်တၢ်အီၣ်ဘါထုကဖၣ်အသီ 44 နၤ. အဃိသတးန့ၣ်ဒီး လၢတၢ်ဒုၣ်တၢ်အီၣ်စ့ၢ်ကီးန့ၣ် ပဝဲသ့ၣ်တဖၣ်ဘၣ်မၤဆူၣ်ထီၣ်လီၤ. ဒ်န့ၣ်အသိးတၢ်ဖးလံာ်စီဆှံကဘၣ်အါထီၣ်, ဒီးတၢ်မၤလိကစၢ်ယွၤအကလုၢ်ကထါ ကဘၣ်အါထီၣ်လၢပတၢ်အိၣ်မူပူၤ, အဝဲန့ၣ်န့ၣ် လၢပသးပူၤစ့ၢ်ကီးန့ၣ်လီၤ. ယအိၣ်ဒီးယဖိခွါ, အဝဲန့ၣ်ယသိၣ်လိအီၤထီဘိလီၤ. နမ့ၢ်ပၢၢ်လီၤန့ၣ် နဘၣ်မၤတၢ်မနုၤလဲၣ်, ဘၣ်မၤတၢ်မနုၤလဲၣ်, ဘၣ်စံးဘျုးကစၢ်ယွၤ, ဘၣ်ဘါယွၤ, ဘၣ်ဃ့ဘါထုကဖၣ်, ဘၣ်ဖးလံာ်စီဆှံ. တဘျီန့ၣ် ဖိသၣ်အနံၤစဲး အဝဲသ့ၣ်သးပ့ၤဒီးတၢ်သ့ဘၣ်နီၤ. တၢ်လၢယအဲၣ်ဒိးတဲန့ၣ် ပဖိသ့ၣ်တဖၣ်န့ၣ် မ့ၢ်ပမူပဒါလၢပဘၣ်ဟ့ၣ်နီၤအဝဲသ့ၣ်တဖၣ်လၢ အဝဲသ့ၣ်အသးကံၢ်ပူၤန့ၣ် ကစၢ်ယွၤကအိၣ်နီၢ်နီၢ်အသ့အဂီၢ်န့ၣ်စ့ၢ်ကီးန့ၣ်လီၤ. ခံခါတခါန့ၣ်မ့ၢ်ဝဲဒၣ်လၢပချၢဘၣ်နီၤ. တၢ်လၢလၢပချၢစံးတၢ်န့ၣ် အဲၣ်ဒိးတဲတၢ်မနုၤလဲၣ်နီၤ. အဝဲတဲလၢပသးအချၢဘၣ်နီၤ. မုၢ်ကၢၢ်န့ၣ်လၢပသးပူၤ, အခဲအံၤပသးအချၢ. တၢ်လၢပသးအချၢစံးတၢ်န့ၣ် တၢ်သ့အိၣ်မူမုၢ်ဆ့ၣ်မုၢ်ဂီၤအတၢ်အိၣ်မူဘၣ်နီၤ, simple life. တဘျီဘျီန့ၣ် ပတၢ်အိၣ်မူပူၤန့ၣ် ပှၤတနီၤနီၤန့ၣ် ထူးတီၤဒီး ပကွၢ်အီၤန့ၣ် ပကွၢ်အီၤန့ၣ် ပသးညါဘၣ်နီၤ, ဖျါလၢခိဘၣ်နီၤ. တၢ်ဝဲအံၤန့ၣ်န့ၣ် ကဲထီၣ်က့ၤ တၢ်လၢအထူးန့ၢ်ပှၤ တၢ်လၢပကလဲၤဆူကျဲလၢ အတဂ့ၤတဘၣ်လၢတၢ်ကွၢ်တလိၤက့ၤပှၤမီၢ်ဘၣ်နီၤ. ဒ်န့ၣ်အသိးန့ၣ် တၢ်ညိကွံာ်သး, ဒ်န့ၣ်အသိးန့ၣ် တၢ်ဆီၣ်လီၤပသး, ဒ်န့ၣ်အသိးန့ၣ် တၢ်ပာ်ပသးမုာ်မုာ်ခုၣ်ခုၣ်ဘၣ်နီၤ. ဒ်န့ၣ်အသိးန့ၣ် တၢ်ထံၣ်ဂ့ၤတၢ်ဘၣ်နီၤ, positive thinking ဘၣ်နီၤ, ကဘၣ်အိၣ်. အဝဲန့ၣ်န့ၣ် လၢပသးအချၢန့ၣ် ကဘၣ်ဖျါဘၣ်နီၤ, ကဘၣ်ဖျါထီၣ်ဝဲန့ၣ်. အဃိသတးန့ၣ်ဒီး ပမ့ၢ်ထံၣ်ဘၣ်လၢ positive ပထံၣ်တၢ်ဂ့ၤအဃိသတးန့ၣ်ဒီး ပတၢ်အိၣ်မူဝဲအံၤစ့ၢ်ကီးန့ၣ် ဖျါလၢပှၤမဲာ်ညါန့ၣ် ကမ့ၢ်ဖျါဝဲဒၣ်ဃံလၤဘၣ်နီၤ, ပကထံၣ်ဘၣ်နီၤ. ပထံၣ်လၢ Mother Teresa အဝဲအတၢ်ကတိၤဖိအိၣ်တခါဘၣ်နီၤ, အဝဲကတိၤဝဲဒၣ်တၢ်ကတိၤဖိမနုၤလဲၣ်န့ၣ် ပှၤတနီၤနီၤန့ၣ် ဟဲအိၣ်မူလၢဟီၣ်ခိၣ်ချၢန့ၣ် ဒ်သိး ဟဲအိၣ်မူဒ်သိး ပကမၤလိန့ၢ်တၢ်မၤလိအဂီၢ်ဘၣ်နီၤ. ဒီးပှၤတနီၤနီၤန့ၣ် ဟဲအိၣ်မူလၢဟီၣ်ခိၣ်ချၢန့ၣ် ဒ်သိးပကမၤန့ၢ်တၢ်ဆိၣ်ဂ့ၤနီၤ. အဲၣ်ဒိးပာ်ဖျါတၢ်မနုၤလဲၣ်န့ၣ် ပမ့ၢ် အဝဲအတၢ်ကတိၤဖိန့ၣ် ယိယိဖိလီၤဘၣ်နီၤ, မ့ၢ်ဘၣ်တဲန့ၣ် ပှၤတနီၤနီၤန့ၣ် ဟဲအိၣ်မူလၢဟီၣ်ခိၣ်ချၢန့ၣ် ဒ်သိးပကမၤန့ၢ်တၢ်မၤလိ. အဲၣ်ဒိးတဲဘၣ် တဘျီဘျီ ပှၤတၢ်အိၣ်မူန့ၣ် လီၤရၢၢ်လီၤစၢၤ အိၣ်သံအိၣ်ဂာ် ကနူၤကပၤ ဒ်န့ၣ်အသိးန့ၣ် ထံၣ်ထဲပှၤဂၤအတၢ်ကမၣ် အဃိသတးန့ၣ် ပှၤတဂၤအတၢ်အိၣ်မူန့ၣ် မ့ၢ်ဟဲစဲဘူးလိာ်သးလၢပှၤန့ၣ် ပကထံၣ်အဝဲဒ်လဲၣ်. ပကထံၣ်အဝဲလၢ ဟါ ပှၤဝဲအံၤန့ၣ်န့ၣ် အတၢ်အိၣ်မူန့ၣ်ဒ်အံၤလီၤ, အတၢ်အိၣ်မူန့ၣ် အိၣ်တဂ့ၤလၢၤဘၣ်နီၤ, အဝဲန့ၣ်န့ၣ် အိၣ်ထဲဟးထံၣ် ဟးမၤတၢ်အၢတၢ်သီလီၤ, ပကထံၣ်ဒ်န့ၣ်ဘၣ်နီၤ. ဘၣ်ဆၣ် Mother Teresa န့ၣ် တထံၣ်ပှၤဒ်န့ၣ်ဘၣ်. အဝဲထံၣ်ဝဲဒၣ် ပှၤတနီၤနီၤန့ၣ် ဟဲအိၣ်မူလၢဟီၣ်ခိၣ်ချၢန့ၣ် ဒ်သိးပကမၤလိန့ၢ်တၢ်. အဝဲအတၢ်ထံၣ်န့ၣ် အဝဲဆီတလဲန့ၢ်ဝဲဒၣ် တၢ်ထံၣ်တၢ်မနုၤလဲၣ်န့ၣ်, အိ ပှၤဝဲအံၤန့ၣ်အိၣ်မူဒ်အံၤအဃိသတးန့ၣ်ဒီး ဝဲပတၢ်အိၣ်မူဘၣ်မၤဂ့ၤထီၣ်ဒ်လဲၣ်နီၤ. အတၢ်အိၣ်မူကဂ့ၤထီၣ်ဝဲ ပကဘၣ်မၤန့ၢ်အီၤတၢ်မနုၤလဲၣ်နီၤ. အဝဲထံၣ်က့ၤဒ်န့ၣ်ဘၣ်နီၤ. အဃိသတးန့ၣ် ပတၢ်ထံၣ်သ့ၣ်တဖၣ်အံၤန့ၣ် တဘျီဘျီန့ၣ် ကလီၤဆီလိာ်သး, ဘၣ်ဆၣ်ကဘၣ်မ့ၢ်တၢ်ထံၣ်လၢ အဂ့ၤလၢ ပကမၤလိန့ၢ်က့ၤတၢ်မၤလိအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် အဝဲတဲဝဲဒၣ်တၢ်ကတိၤပူၤအိၣ်တခါဒ်လီၤ. တဲဝဲဒၣ် ဖဲနဆိကမိၣ်တၢ်ထံၣ်လၢအဂ့ၤတကပၤန့ၣ်လီၤ. နတၢ်ဆိကမိၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ဆိကမိၣ်လၢအဂ့ၤန့ၣ်လီၤ. အဃိသတးန့ၣ် တဘျီဘျီပမ့ၢ်ထံၣ်တၢ်အၢန့ၣ် ပတၢ်အိၣ်မူန့ၣ် တၢ်အၢန့ၣ် ပကတူၢ်လိာ်ဘၣ်ဘၣ်နီၤ. ဘၣ်ဆၣ်ပှၤတဂၤအတၢ်အိၣ်မူန့ၣ် ပမ့ၢ်ထံၣ်အီၤလၢတၢ်ဂ့ၤတကပၤလၢ ပကသုးဘူးက့ၤအီၤအဝဲလၢတၢ်ဂ့ၤကဘၣ်ကသ့အဂီၢ်န့ၣ်ဒီး ပဝဲသ့ၣ်တဖၣ်စ့ၢ်ကီး လၢပတၢ်ဆိကမိၣ်န့ၣ် ကမ့ၢ်တၢ်ဆိကမိၣ်လၢအဂ့ၤတကပၤစ့ၢ်ကီးန့ၣ်လီၤ. လၢခံသၢဘီတဘီလၢအဝဲ Richard အဝဲပာ်ဖျါဝဲဒၣ်န့ၣ် လၢပဃၢဘၣ်နီၤ, ပဃိာ်ပဃၢအဲၣ်ဒိးတဲဝဲဒၣ် အဝဲန့ၣ် ပဘၣ်မၤဆူၣ်ထီၣ်ပဃိာ်ပဃၢနီၤ. တၢ်ဝဲန့ၣ်တၢ်မနုၤလဲၣ်န့ၣ် အဝဲန့ၣ် ဘၣ်ထွဲလိာ်သးလၢတၢ်အိၣ်ဖှိၣ်, တၢ်အိၣ်ဖှိၣ်တၢ်ကရၢကရိလီၤ. မ့ၢ်ဝဲဒၣ် ပတၢ်မၤသကိးတၢ်, ဒီးတၢ်ဘူၣ်သကိးဘါသကိးတၢ်, ဒီးပတၢ်အုၣ်ပသးဘၣ်နီၤ, ဆူပှၤဂီၢ်မုၢ်သ့ၣ်တဖၣ်, ဒီးဒ်န့ၣ်အသိးတၢ်မၤမူးမၤပှဲၤသ့ၣ်တဖၣ်လၢအမ့ၢ်တၢ်စံးဘျုးက့ၤကစၢ်ယွၤ တၢ်လၢပသးအိၣ်မၤဘၣ်နီၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်မၤဆူၣ်ထီၣ်က့ၤ ပသူၣ်ဂ့ၤသးကျိၤတကပၤလၢ ဒ်သိးပကဆူၣ်ထီၣ်လၢပမၤသကိးတၢ်လၢပဃိာ်ပဃၢအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်အကါဒိၣ်ကတၢၢ်လၢ ပတၢ်အိၣ်မူပူၤလီၤ. ပထံၣ်ဘၣ်တၢ်အိၣ်ဖှိၣ်ပူၤန့ၣ် ပှၤကအိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. တနီၤနီၤကမ့ၢ်ဝဲဒၣ် technician ကအိၣ်, တနီၤနီၤစ့ၢ်ကီးလၢသူၣ်ဂ့ၤသးကျိၤတကပၤ, တနီၤနီၤစ့ၢ်ကီးလၢတၢ်ဖီအီၣ်တ့အီၣ်, တနီၤနီၤစ့ၢ်ကီးလၢတၢ်ဘူၣ်ထီၣ်ဘါယွၤ, တနီၤနီၤစ့ၢ်ကီးလၢတၢ်ဟ့ၣ်ဂံၢ်ဟ့ၣ်ဘါ, တနီၤနီၤစ့ၢ်ကီးဘၣ်ဃးလၢတၢ် အန့ၣ်ဘၣ်နီၤ, တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးန့ၣ် ကအိၣ်ဝဲဒၣ်လီၤ. တၢ်သ့တၢ်ဘၣ်န့ၣ် ကစၢ်ယွၤဟ့ၣ်ပှၤတဒ်သိးဘၣ်. အဃိသတးန့ၣ်လီၤ လၢပဃိာ်ပဃၢန့ၣ် ပဘၣ်ပာ်ဖှိၣ်မၤသကိးတၢ်န့ၣ် မ့ၢ်တၢ်အကါဒိၣ်ကတၢၢ် လၢအဂ့ၤကတၢၢ်လၢန့ၣ်လီၤ. မုၢ်မဆါတနံၤအံၤန့ၣ် ပထံၣ်ဘၣ် ပဝဲထံကီၢ်တၢ်အိၣ်သးအဃိသတးန့ၣ်ဒီး ပမၤသ့တၢ်မနုၤလဲၣ်. ပဘူၣ်ထီၣ်ဘါထီၣ်န့ၣ် ပဘါယွၤ ပဘါထုကဖၣ်န့ၣ် အဝဲသ့ၣ်တဖၣ်အအိၣ် ပအိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်လၢ ပထံပကီၢ်အဂီၢ်, ဒီးပအိၣ်ဒီးပတၢ်ဒုၣ်တၢ်အီၣ် ဟ့ၣ်ဆၢဟ့ၣ်ကတီၢ်လၢကစၢ်ယွၤလၢပထံပကီၢ် ကဘျါထီၣ်အဂီၢ်, အဝဲန့ၣ်ပမၤသ့န့ၣ် ပကမၤလီၤ. အဝဲန့ၣ်ပစုကဝဲၤဖးဒိၣ်တခါလၢ ကစၢ်ယွၤဟ့ၣ်ပှၤအဃိသတးန့ၣ်ဒီး ပကဘၣ်မၤသပှၢ်ကတၢၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဝဲဒၣ် ပှၤကူၣ်ဘၣ်ကူၣ်သ့ အဝဲ Plato အဝဲအတၢ်စံးတၢ်ကတိၤဖိအိၣ်ဝဲဒၣ်တခါန့ၣ်လီၤ. တၢ်လၢပဝဲပှၤဟီၣ်ခိၣ်ဖိကိးဒံနီၢ်ဂၤဒဲးန့ၣ် အိၣ်ဒီးဟီၣ်ခိၣ်ခံဘ့ၣ်, ပဘၣ်အိၣ်မူလၢဟီၣ်ခိၣ်ခံဘ့ၣ်ဘၣ်နီၤ. တဲတဘ့ၣ်န့ၣ်မ့ၢ်ဝဲဒၣ် spiritual world ဘၣ်နီၤ, လၢအမ့ၢ်ဝဲဒၣ် သးဟီၣ်ခိၣ်ဘၣ်နီၤ, ဘၣ်အိၣ်မူလၢသးဟီၣ်ခိၣ်. လၢခံတခါန့ၣ်မ့ၢ်ဝဲဒၣ် material world ဘၣ်နီၤ, တၢ်ဘၣ်ဃးလၢတၢ်ပီးတၢ်လီ တၢ်စုလီၢ်ခီၣ်ခိၣ် အတၢ်ပီးတၢ်လီဖျါလၢခိပူၤန့ၣ် ပဘၣ်အိၣ်မူထံခါအဘၢၣ်စၢၤဘၣ်နီၤ. အဃိသတးန့ၣ် တၢ်လၢပအိၣ်မူလၢသးဟီၣ်ခိၣ် တၢ်လၢသးဟီၣ်ခိၣ် မ့ၢ်ဝဲဒၣ်တၢ်နီၢ်နီၢ်ဒီး တၢ်ပီးတၢ်လီဟီၣ်ခိၣ်န့ၣ် မ့ၢ်ဝဲဒၣ်တၢ်အကဒုလီၤ. အဝဲ Plato အဝဲတဲဝဲဒၣ်ဘၣ်နီၤ, အဲၣ်ဒိးတဲဝဲဒၣ် သးန့ၣ် ပတထံၣ်ဘၣ်အီၤ, ဘၣ်ဆၣ်အဝဲန့ၣ်မ့ၢ်တၢ်နီၢ်နီၢ်, ဘၣ်ဆၣ်လၢတၢ်စုလီၢ်ခီၣ်ခိၣ်မူကဲ material world န့ၣ် မ့ၢ်ဝဲဒၣ် သးဟဲဖျါထီၣ်လၢသးလၢအကဒုတခါလီၤ. အဃိသတးန့ၣ် အဝဲန့ၣ်ဟးဂူာ်ဟးဂီၤသ့ဘၣ်နီၤ, သးမ့ၢ်တအိၣ်န့ၣ် အဝဲဟးဂီၤလီၤ. အဲၣ်ဒိးပာ်ဖျါဝဲဒၣ်ဒ်န့ၣ်ဘၣ်နီၤ. အဒိန့ၣ် အဝဲတဲဝဲဒၣ်ဒ်လဲၣ်န့ၣ် ပှၤသ့စုတဂၤဘၣ်နီၤ, sorry ပှၤစုသ့တဂၤဘၣ်နီၤ, အဒိန့ၣ် ပှၤဘှီတၢ်သ့တဂၤန့ၣ် လၢအသးဆိကမိၣ်ပူၤန့ၣ် အဝဲဆိကမိၣ်တၢ်လၢ ကဘှီဝဲဒၣ် မၤဝဲဒၣ်အ design လၢကဘှီဝဲဒၣ် တၢ်ပီးတၢ်လီတခါလီၤ. လၢကဘှီဝဲဒၣ်အဂီၢ်န့ၣ် အဆိကတၢၢ်န့ၣ် အဝဲဘၣ်ဆိကမိၣ်ထီၣ်နီၤ, ဆိကမိၣ်ဝဲဒၣ် တၢ်ဝဲအံၤန့ၣ် ယကတဲနုာ်တၢ်ဝဲအံၤ, တၢ်ဝဲအံၤန့ၣ် ယကဘှီဒ်အံၤ, တၢ်ဝဲအံၤန့ၣ် ယကမၤဒ်အံၤန့ၣ် အဝဲဆိကမိၣ်ဝံၤမး တၢ်လၢတၢ်ပီးတၢ်လီလၢအလိၤန့ၣ် အဝဲလဲၤဃုဒီးပှ့ၤ, ပှ့ၤဒီးအဝဲဘှီထီၣ်လီၤဘၣ်နီၤ, ဘှီထီၣ်ဒီး မူကဲအတၢ်ဆိကမိၣ်လၢ အသးတၢ်ဆိကမိၣ်လၢအတၢ်ပာ်ဖျါန့ၣ် ဟဲဖျါထီၣ်ဘၣ်နီၤ. ဘၣ်ဆၣ်န့ၣ် မူကဲတၢ်ပီးတၢ်လီလၢဟဲဖျါထီၣ်န့ၣ် ဃံလၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် ယံာ်လီၤ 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 ယံာ်လီၤန့ၣ် ဟးဂီၤလီၤ. အဒိန့ၣ် တၢ်ဝဲအံၤန့ၣ် ကယံာ်ကခီၣ်ဝဲနံၣ်လဲၣ်. ဘၣ်သ့ၣ်သ့ၣ်အနံၣ် 100 တခီၣ်လၢၤဘၣ်. အဃိသတးန့ၣ် အဝဲအံၤန့ၣ် အမူကဲတၢ်ဘှီထီၣ်က့ၤဖျါဃံဖျါလၤလၢပှၤထံၣ်ပှၤမဲာ်ချံခဲလၢာ်ခဲဆ့လီၤ. Material world အတၢ်ထံၣ်ပှၤထံၣ်လီၤ. ဘၣ်ဆၣ်ယံာ်လီၤဒီးဟးဂီၤအဃိသတးန့ၣ်ဒီး ယံာ်လီၤဒီးဟးဂီၤအဃိသတးန့ၣ်ဒီး ပှၤသုတသ့လၢၤဘၣ်. ဘၣ်ဆၣ် လၢအသးညါအူအ design လၢအသးညါအူအတၢ်ကဘှီထီၣ်ဝဲတၢ်ဝဲအံၤသ့ၣ်တဖၣ်အံၤအဂီၢ်န့ၣ် တဟါမၢ်ဘၣ်, အိၣ်တ့ၢ်သးလၢအသးပူၤထီဘိန့ၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးပာ်ဖျါမုၢ်မဆါတနံၤအံၤန့ၣ် ပဝဲပှၤခရံာ်ဖိကိးဒံနီၢ်ဂၤဒဲးန့ၣ် ပသူၣ်ဂ့ၢ်သးကျိၤတကပၤန့ၣ် ပဘၣ်မၤဒိၣ်ထီၣ်လီၤ. ပတဘၣ်မၤဒိၣ်ထီၣ်လၢ ဖျါလၢခိတဂ့ၤ. မ့မ့ၢ်တခီန့ၣ် ဒ်ကစၢ်ယ့ၣ်ၡူးခရံာ်အဝဲ ဟဲလီၤအုၣ်က့ၤခီၣ်က့ၤပှၤဘၣ်နီၤ, ဟဲလီၤအုၣ်က့ၤခီၣ်က့ၤပှၤ, ဒီးအဝဲဟဲသဂၢၢ်က့ၤပှၤအဆၢကတီၢ်န့ၣ် ပဝဲပသူၣ်ဂ့ၤသးကျိၤသ့ၣ်တဖၣ်န့ၣ် ပကဘၣ်မၤယိာ်ထီၣ်အါအါ, ပကဘၣ်မၤကျၢၤထီၣ်အါအါ, ပကဘၣ်မၤဆူၣ်ထီၣ်အါအါ, အဝဲန့ၣ်မးဒီးပကကဲထီၣ် အဝဲအဖိလံဒီးအပျဲၢ်အဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်လံာ်မးသဲအဆၢဒိၣ် 16 26 ပာ်ဖျါဝဲဒၣ်အသိးန့ၣ်ဒီး ပဝဲပှၤကညီသ့ၣ်တဖၣ် ပမ့ၢ်မၤန့ၢ်ဟီၣ်ခိၣ်ဒီဘ့ၣ်ညါဘၣ်ဆၣ်သနာ်က့န့ၣ်ဒီး ပသးသမူမ့ၢ်ဟါမၢ်န့ၣ် မ့ၢ်တၢ်ကလီကလီလၢပဂီၢ်လီၤ. ပပှ့ၤက့ၤပသးသမူလၢတန့ၢ်တၢ်မနုၤဘၣ်ဘၣ်. န့ၢ်ထဲတခါလၢအမ့ၢ် ကစၢ်ယ့ၣ်ၡူးခရံာ်လၢကဟဲအုၣ်က့ၤခီၣ်က့ၤပှၤစ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဒုးသ့ၣ်နီၣ်ထီၣ်က့ၤပှၤလၢယွၤကလုၢ်ကထါတၢ်မ့ၢ်တၢ်တီ လၢတၢ်ဂ့ၢ်ခီဟ့ၣ်နီၤသ့ၣ်တဖၣ် တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ်တၢ်သးဝံၣ်လၢ သူၣ်ဘီၣ်သးစၢ်သ့ၣ်တဖၣ် ဖဲန့ၣ်အခါန့ၣ် ကအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိကတၢၢ် ဃ့ကညးလၢပပုၢ်ဒ့ခွါသရၣ်လၢ်ဒိၣ်ထူ ဒၣ်ကဟဲဒီးလုၢ်ထီၣ်ဆိန့ၢ်ပှၤ ဒီးတၢ်မၤဘူၣ်န့ၣ်လီၤ. လုၢ်ထီၣ်က့ၤ ပတၢ်မၤဘူၣ်. ပၢ်စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်နဘျုးနဖှိၣ်ဒိၣ်မးလၢတနံၤညါအံၤ န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်လီၢ်စီဆှံပူၤမ့ၢ်ဂ့ၤ, ဒီးပဘူၣ်ထီၣ်ဘါထီၣ်ဘၣ်သကိးနၤလၢ ကလံၤကျါမ့ၢ်ဂ့ၤ, တၢ်ခဲလၢာ်ခဲဆ့ နကတဲာ်ကတီၤန့ၢ်ပှၤ တၢ်ခွဲးတၢ်ယာ်လၢပဝဲသ့ၣ်တဖၣ်ဖိလံၤအဂီၢ်န့ၣ်လီၤ. ပဟဲထီၣ်လၢကစၢ်ခီၣ်ထံးမဲာ်ညါလၢဆၢကတီၢ်နၣ်ရံၣ်ခဲအံၤ ပတဟဲကလီဘၣ်. ပဟဲစိာ်က့ၤတၢ်မၤဘူၣ်လၢပကဟ့ၣ်ဆၢက့ၤကစၢ်န့ၣ်လီၤ. ကစၢ် ကသ့ဝါမၤကဆှီဒီးသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒီးပှၤလၢ ဟ့ၣ်မၤဘူၣ်တၢ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ဆူဖိလၢဟ့ၣ်တၢ်ကိးခီဒဲးမ့ၢ်ဂ့ၤ, ကဘၣ်ဘျုးဘၣ်ဆိၣ်ဂ့ၤအါန့ၢ် ဒိၣ်န့ၢ်ဒံးအလီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ဟုၣ်တစရီတၢ်ဟ့ၣ်မ့ၢ်ဂ့ၤ, တၢ်ဆံဆဲၣ်ပူတပူတၢ်ဟ့ၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ ပအးလီၤဒီးပလုၢ်ထီၣ်က့ၤလၢကစၢ်အစုပူၤန့ၣ်လီၤ. ကစၢ်ဧၢ, ဆူဖိဟ့ၣ်တၢ်ကိးခီဒဲးလၢစုတၢ်ဖံးတၢ်မၤဖံးမၤဝဲတမံၤဒီးကိးမံၤဒဲးန့ၣ်ဒီး ကမ့ၢ်တၢ်ဟဲခီဖျိသးလၢကစၢ်အအိၣ် မ့ၢ်တဒ်သိးဘၣ်ဆၣ်န့ၣ် တၢ်ဆိၣ်ဂ့ၤတမံၤဃီန့ၣ်ကလီၤဘၣ်လၢအဝဲသ့ၣ်တဖၣ်အလိၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်လၢကစၢ်အစုပူၤ ပလုၢ်ထီၣ်က့ၤပတၢ်မၤဘူၣ်အံၤလၢကစၢ်အစုပူၤန့ၣ်လီၤ. ပျၢ်ပတၢ်ကမၣ်ခဲလၢာ် ဒိကနၣ်ပတၢ်ဃ့ဆၢကတီၢ်နၤခဲတက့ၢ် လၢခရံာ်ကစၢ်မံၤဃိပဃ့နၤလီၤ. နၤဒီးပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. စံးဘျုးဘၣ်က့ၤ သူၣ်ဘီၣ်သးစၢ်ကိးဂၤဒဲး ဃုာ်ဒီးပှၤလၢအဒ့သကိးတၢ်ကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အခဲအံၤ တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ပသးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢတဟါညါအံၤ အသီ 40 တၢ်ဘါလၢအမ့ၢ်ဝဲဒၣ် 40 အကတၢၢ်တသီ လၢဟါခီကျဲစၢၤကြၢးတၢ်ဘူၣ်တၢ်ဘါ ပကစးထီၣ်အီၤဖဲ 4 နၣ်ရံၣ်တခီတီတီန့ၣ်လီၤ. ပကွဲမုာ်ဘၣ် ယွၤအပှၤမုၣ်ကိးဂၤဒဲး လၢဖဲအံၤမ့ၢ်ဂ့ၤ, လၢထံဂၤကီၢ်ဂၤ ထံဆၢကီၢ်ဆၢလၢတၢ်လီၢ်ကိးတီၤဒဲး ပကပာ်သူၣ်ပာ်သးဒီးဟံးန့ၢ်သကိးတၢ်ဆၢကတီၢ် လၢကစၢ်ယွၤအဂီၢ် ပကဟ့ၣ်လီၤသကိးပနီၢ်ခိနီၢ်သးလၢတၢ်ဘူၣ်တၢ်ဘါဆၢကတီၢ်အပူၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုး ပှၤလၢကဘါထုကဖၣ်တၢ်ဒုးန့ၣ် မ့ၢ်ဝဲဒၣ်ပမၤမံၤသရၣ်မုၣ်မူခုၣ်န့ၣ်လီၤ. ဒီးဒ်န့ၣ်အသိးလီၤ တနံၤညါအံၤ ပမူထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပအိၣ်စ့ၢ်ကီးဒီး ဘူၣ်သ့ၣ်နီၣ်စီဆှံ အဃိသတးဒီးပကွဲမုာ်ဘၣ် ယွၤပှၤမုၣ်ကိးဂၤဒဲး လၢဟံးန့ၢ်သကိး ဘူၣ်သ့ၣ်နီၣ်စီဆှံအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. ဒီးခဲအံၤ ပှၤလၢကဆှၢပှၤလၢတၢ်ထုကဖၣ်တဘျီန့ၣ်မ့ၢ်ဝဲဒၣ် ပမၤမံၤသရၣ်မုၣ်မူခုၣ်န့ၣ်လီၤ. ပကသးဝံၣ်တၢ်ထုကဖၣ်အတၢ်သးဝံၣ်ဖိထဲတဆၢမ့ၢ်ဝံၤဒီး မၤမံၤကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, ဒီးပဝဲသရၣ်ဒိၣ်အဲၣ်လီၤလး ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢသးတဖျၢၣ်ဃီ ဖှံဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤနၤန့ၣ်လီၤ. နဆိၣ်ဂ့ၤပှၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲ အဘူးကတၢၢ်ဒီးတနၤညါနပုၢ်မံနဲပှၤ ပမံဘၣ်မုာ်ခုၣ်ခုၣ် တဂီၤညါအံၤပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ ထံၣ်န့ၢ်ဘၣ်ကဒီးမုၢ်နံၤဃံလၤအသီတနံၤ, ဒီးဒ်မ့ၢ်ဝဲဒၣ်ကစၢ်မုၢ်နံၤစီဆှံအသိး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်တဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢပကပာ်ဖှိၣ်ထီၣ်ဘၣ်ပသးအါဒံအါဂၤဘၣ်ဆၣ်ဒီး နဟ့ၣ်ပှၤ နသုးကျဲၤန့ၢ်ပှၤတၢ်အဂ့ၤကတၢၢ် ခီဖျိလၢပဘူၣ်သကိးဘါသကိးဘၣ်တၢ်လၢ Zoom သ့ၣ်တဖၣ်မ့ၢ်ဂ့ၤ, YouTube channel သ့ၣ်တဖၣ် ခီဖျိပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဆီၣ်ထွဲမၤစၢၤပှၤအဃိ ပၢ်ယွၤဧၢ, တၢ်ဘျုးဒိၣ်မး. နဆှၢပှၤ 2021 တုၤလၢသၢလါတလါ မ့ၢ်ဝဲဒၣ်လါအကတၢၢ်တနွံန့ၣ်လီၤ. နအိၣ်ဒီးပှၤလၢပတၢ်လဲၤခီဖျိပူၤ အိၣ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်ဘၣ်ဆၣ် ပတတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့မ့ၢ်တခီ နကတဲာ်ကတီၤတၢ်လၢပဂီၢ်အဂ့ၤကတၢၢ်လၢတၢ်အိၣ်တၢ်ဆိးတၢ်အီၣ်တၢ်အီခဲလၢာ်အဃိ တၢ်ဘျုးဒိၣ်မးန့ၣ်လီၤ. ပစံးဘျုးစ့ၢ်ကီးနၤ လၢပအိၣ်ဘၣ်ဒီးပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် မ့တမ့ၢ်လၢပဟဲပာ်ဖှိၣ်ထီၣ်ဘၣ်ပသးဘၣ်ဆၣ်ဒီး ဂီၤထၢၣ်သၢတၢ်ဘူၣ်တၢ်ဘါလၢ 5 နၣ်ရံၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးအိၣ်ဘှံးနံၤဒီတနံၤညါ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢဂီၤတၢ်ဘါ, မုၢ်ထူၣ်တၢ်ဘါ, ဒီးဟါတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ် ပမၤဘၣ်အီၤလၢ online broadcasting သ့ၣ်တဖၣ်အဃိ ပၢ်ယွၤဧၢ, တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးစ့ၢ်ကီးနၤ လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ လၢအဝဲသ့ၣ်တလါညါအံၤချုးန့ၢ်အနံၤအိၣ်ဖျဲၣ်ဆၢက့ၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးစ့ၢ်ကီးနၤလၢပဒီပုၢ်ဝဲၢ်တနီၤ လၢအဝဲသ့ၣ်အိၣ်ဒီးတၢ်ဆူးတၢ်ဆါလၢပဘါထုကဖၣ်တ့ၢ်လံလၢအဝဲသ့ၣ်အဂီၢ်, ဒီးဘူၣ်က့ၤဘျါက့ၤဝဲဒၣ်တနီၤလံအဃိ တၢ်ဘျုးစ့ၢ်ကီးန့ၣ်လီၤ. လၢတၢ်ခဲလၢာ်အပူၤန့ၣ် ပစံးဘျုးနၤ မ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. တဂီၤညါအံၤ တနံၤညါအံၤန့ၣ် ဖဲက့ၤဃီၤဆူနခီၣ်ထံးမဲာ်ညါ ယနီၢ်ကစၢ်ဒၣ်ယဲ ယကဘၣ်ဆှၢထီၣ်တၢ်ထုကဖၣ်လၢဒီပုၢ်ဝဲၢ်ခဲလၢာ်အခၢၣ်စးန့ၣ်လီၤ. ယအၢၣ်လီၤယသး တမ့ၢ်ပှၤလၢပှၤပှဲၤဘၣ်. ယပှဲၤဒီးတၢ်သရူးတၢ်ကမၣ် တၢ်ဒဲးဘး တၢ်လၢကမၤ တၢ်လၢကတြီဆၢကစၢ်တၢ်ဆိၣ်ဂ့ၤအကျဲသ့ၣ်တဖၣ်လၢယမၤကမၣ်ဘၣ်အီၤ လၢသ့ၣ်ညါမ့ၢ်တသ့ၣ်ညါဘၣ်သ့ၣ်တဖၣ်ခဲလၢာ် ကစၢ်ကပျၢ်ဘၣ်ယၤ ဒီးတူၢ်လိာ်ဒိကနၣ်လၢ်ဘၣ်က့ၤတၢ်ထုကဖၣ် ဒီးတၢ်လၢကဆှၢထီၣ်အီၤကိးမံၤဒဲး ကမ့ၢ်ဒၣ်ဝဲတၢ်ဘၣ်ကစၢ်အသး လၢအမ့ၢ်ဒၣ်ဝဲတၢ်လုၢ်မူစီဆှံစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤန့ၣ် ပစံးဘျုးနၤလၢပအိၣ်ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ် လၢအဝဲဟဲဒီးဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးကစၢ်ယွၤအကလုၢ်ကထါလၢအသီၣ်ထီၣ်အံၤန့ၣ် သုတမ့ၢ်အဝံၤလၢဖဲအံၤတဂ့ၤ, မ့မ့ၢ်တခီ ကမူလၢပသးကံၢ်ပူၤ ဒီးကကဲထီၣ်တၢ်အခီၣ်တဃာ်အဂ့ၤကတၢၢ်လၢပတၢ်အိၣ်မူခါဆူညါ လၢပကလဲၤဒံးတၢ်အဂီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပဝဲတဂၤဘၣ်တဂၤ ပဟဲထီၣ်လၢနခီၣ်ထံးမဲာ်ညါ ပကအိၣ်ဒီးတၢ်ဝံတၢ်ယိးအကလုာ်ကလုာ်ဘၣ်ဆၣ်ဒီး ခီဖျိလၢကစၢ်အကလုၢ်ကထါကတိၤတၢ်ဒီးပှၤအံၤန့ၣ် တၢ်ခဲလၢာ်န့ၣ်ကဖှံထီၣ်က့ၤဝဲဒၣ် ဒီးပကဒိးန့ၢ်ဘၣ်သးအတၢ်ဃူတၢ်မုာ်လၢပတၢ်အိၣ်မူပူၤကိးဒံးနီၢ်ဂၤဒဲးအဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤန့ၣ် ပအဲၣ်ဒိးဃ့ထီၣ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အကလုာ်ကလုာ်, ဒီးပမ့ၢ်ကွၢ်လၢဆၢကတီၢ်ခဲအံၤန့ၣ် ပကဒိးပျးအသး ဒီးပကကူစါယါဘျါအသးအဂီၢ်အိၣ်စ့ၢ်ကီးဒီးတၢ်ကီတၢ်ခဲဘၣ်ဆၣ်ဒီး ကစၢ်မ့ၢ်ကသံၣ်သရၣ်အဂ့ၤကတၢၢ်န့ၣ်လီၤ. အဃိသတးပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, တနီၤခီဖျိလၢ cancer တၢ်ဆူးတၢ်ဆါ, တနီၤဒုး ကူစါယါဘျါသးဝံၤဘၣ်ဆၣ်ဒီးဘၣ်အိကသံၣ်ဒံး, တနီၤဘၣ်တြီကသံၣ်အဖၢမုၢ်န့ၣ်လီၤ. တနီၤဒုးကစၢ်ကတဲာ်ကတီၤတၢ်လၢအဂီၢ်ခီဖျိလၢသ့ၣ်ဂံၢ်ဝၣ်စဲသ့ၣ်တဖၣ်, ဒီးအဝဲသ့ၣ်ဒိးန့ၢ်ဘၣ်တၢ်ကူစါယါဘျါဒ်အကြၢးဒီးအဝဲသ့ၣ်အသိး ယွၤကဆိၣ်ဂ့ၤက့ၤအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်ကလ့ၢ်တၢ်ဆူးတၢ်ဆါလၢဘၣ်သ့ကလ့ၢ်သ့ၣ်တဖၣ်မ့ၢ်, ဘၣ်ဆီတလဲကလ့ၢ်သ့ၣ်တဖၣ်မ့ၢ်, ကလ့ၢ်ပူၤအိၣ်ဒီးလၢၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤအီၤ, ပှၤလၢအဘၣ်သူၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဘၣ်ကဖုတၢ်ဆူးတၢ်ဆါ, ဒီးပှံာ်တၢ်ဆူးတၢ်ဆါ ဒီးတနီၤနီၤ ပဝဲသ့ၣ်တဖၣ် ပဟးထီၣ်က့ၤလီၤကဲအဆၢကတီၢ် ခီဖျိလၢကလံၤဒိအီၤဘၣ်အိၣ်လၢလီၢ်မံခိၣ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤစ့ၢ်ကီးပှၤလၢအဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢဆံၣ်ဆၢ သွံၣ်ထီၣ်တၢ်ဆူးတၢ်ဆါ, သးတၢ်ဆူးတၢ်ဆါသ့ၣ်တဖၣ်, ဆူဆၢဆါခီၣ်ဆၢဆါ, ဆူကမဲာ်ဆါ, ဒီးဘၣ်ယူၢ်ဟံၣ်တၢ်ဆူးတၢ်ဆါသ့ၣ်တဖၣ် တၢ်ဆါဒုးအိၣ်ကလုာ်ကလုာ်လီၤ. တနီၤဘၣ်ကွဲးဘၣ်ကါအသး, တနီၤစ့ၢ်ကီးန့ၣ် ဘၣ်ဘ့ၣ်ကိၣ်ညၣ်အူအိၣ်လၢလီၢ်မံခိၣ်န့ၣ်လီၤ. ဆိၣ်ဂ့ၤဘၣ်က့ၤပှၤဆူးပှၤဆါကိးဂၤဒဲး ဖဲက့ၤစိာ်အီၤဆူနခီၣ်ထံးမဲာ်ညါ, နကယာ်ထီၣ်နစုစီဆှံလၢအလိၤ, နစိနကမီၤကမၤတၢ်လၢကသံၣ်ကသီတၢ်အီၣ်တၢ်အီထံတခွးဒၣ်လဲာ် ကမၤကဆှီထီၣ်က့ၤအနီၢ်ခိ, ဒီးအဝဲသ့ၣ်ကအိၣ်ဆူၣ်အိၣ်ချ့ပှဲၤက့ၤဒီးတၢ်စံးဘျုးမၤလၤကပီၤက့ၤနၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်သူၣ်က့သးပှၢ်သ့ၣ်တဖၣ်န့ၣ်တက့ၢ်. အိၣ်လၢနံၣ်ဧိၤလါဧိၤအဆၢကတီၢ် နီၢ်ခိဂံၢ်ဘါတလၢပှဲၤလၢၤဘၣ်. ဘၣ်ဆၣ်မ့ၢ်ခိၣ်နၢ်သ့ၣ်တဖၣ်လၢဆှၢတ့ၢ် ဖိမုၣ်ဖိခွါသ့ၣ်တဖၣ်လၢကစၢ်ထူကျဲယွၤကျဲ, မ့ၢ်ခိၣ်နၢ်သ့ၣ်တဖၣ်လၢဆၢထၢၣ်တ့ၢ်လံလၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ်, ဟ့ၣ်ဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်အကြၢးဒီးအဝဲသ့ၣ်, ဒီးဖိလံၤလၢအံးထွဲကွၢ်ထွဲကိးဂၤဒဲး ကအိၣ်ဒီးတၢ်အဲၣ်တၢ်သးစူၤလၢလၢပှဲၤပှဲၤ, ဒီးကစၢ်ကဆိၣ်ဂ့ၤက့ၤအဝဲသ့ၣ်တနံၤဘၣ်တနံၤ လၢအတၢ်အိၣ်မူပူၤတၢ်ကိၢ်တၢ်ဂီၤဒိၣ်မး, ဘၣ်ဆၣ်ဒီးယွၤကအိၣ်ပိာ်မၤစၢၤအီၤလၢတၢ်ကိၢ်တၢ်ဂီၤတၢ်ဆူးအါဆါသီသ့ၣ်တဖၣ်ခဲလၢာ်, ဒီးကအိၣ်ကဆိးဘၣ်ဝဲမုၢ်ခုၣ်ခုၣ်အီၤန့ၣ် ဆိၣ်ဂ့ၤဘၣ်က့ၤသူၣ်က့သးပှၢ်သ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၢ်ဘၣ်မးသ့ၣ်တဖၣ်န့ၣ်လီၤ. ဆိၣ်ဂ့ၤက့ၤပသရၣ်ဒိၣ်လၢၢ်ကစၢၢ်ထူအမၢဒီးဟံၣ်ဖိဃီဖိ ဖိမုၣ်ဖိခွါလၢအိၣ်လီၤတဲာ်သ့ၣ်တဖၣ်, ယွၤကဆိၣ်ဂ့ၤဒီးမၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်တမံၤဘၣ်တမံၤ မၤမုာ်ထီၣ်က့ၤအသး, ဒ်န့ၣ်အသိး ညါအဲၣ်ထံကီၢ်မိၢ်ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး တၢ်လီၤဖျဲၣ်လီၤဟိ တၢ်လဲၤခီဖျိဒုး နာ်ဝဲဘၣ်ဆၣ်ဒီး ယွၤကဲထီၣ်တံၤသကိးအဂ့ၤကတၢၢ်လၢအဝဲသ့ၣ်အဂီၢ်, ဒီးမၤမုာ်မၤခုၣ်က့ၤအသး, မၤပှဲၤက့ၤတၢ်လီၤဟိလၢနတၢ်အဲၣ်, ဒီးကဒိးန့ၢ်ဘၣ်က့ၤသးတၢ်ဃူတၢ်မုာ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤ ပထံပကီၢ်တၢ်အိၣ်သး ပဟ့ၣ်လီၤအးလီၤလၢနစုပူၤန့ၣ်လီၤ. ဒ်လၢမူခိၣ်အသိးလၢဟီၣ်ခိၣ်စ့ၢ်ကီးတၢ်ကမၤအသး, ဒီးထံဖိကီၢ်ဖိသ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ် ဆၢထၢၣ်ဝဲဒၣ် လၢတၢ်မ့ၢ်တၢ်တီအဂီၢ် လၢပာ်ဖျါထီၣ်ဝဲဒၣ်တၢ်ဘၣ်သးတနံၤဘၣ်တနံၤ, ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤသံမၤဝီသ့ၣ်တဖၣ်, တၢ်စုဆူၣ်ခီၣ်တကးသ့ၣ်တဖၣ်, ကျိချံမျိာ်သၣ်သ့ၣ်တဖၣ်, ဒီးတၢ် မၤဆူၣ်မၤစီ တၢ်ဖီၣ်ဃာ်စၢဃာ်သ့ၣ်တဖၣ် အါမးတုၤဒၣ်လဲာ်သးသမူသ့ၣ်တဖၣ် ဘၣ်လီၤမၢ်ကွံာ်ဝဲအိၣ်စ့ၢ်ကီးန့ၣ်လီၤ. အဃိသတးပၢ်သးဘိယွၤဧၢ, ပမၤတၢ်မနုၤမးဒုတသ့ဘၣ် ထဲတမံၤန့ၣ် မ့ၢ်ဒၣ်တၢ်ထုကဖၣ်ဆၢဂ့ၤဆၢဝါန့ၣ်လီၤ. အဃိသတးပဝဲသ့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢပသ့လၢပမၤအီၤအဒိၣ်ကတၢၢ်န့ၣ် ဒ်အမ့ၢ်တၢ်ထုကဖၣ်အသိး ပကမ့ၢ်ပှၤလၢ ဟ့ၣ်လီၤအးလီၤက့ၤပတၢ်အိၣ်မူလၢာ်လၢာ်ဆ့ဆ့လၢတၢ်ပီၢ်ယၢ်လီၤက့ၤသး လၢတၢ်ဟဲက့ၤဃီၤဆူနခီၣ်ထံးမဲာ်ညါ လၢတၢ်ဆီၣ်လီၤသးနီၢ်နီၢ်ပာ်ဖှိၣ်ထုကဖၣ်သကိးအဃိသတးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကဘၣ်ဘျိးဘၣ်ဒါက့ၤအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီသဒၢစ့ၢ်ကီး ထံဖိကီၢ်ဖိလၢအဆၢထၢၣ်ဝဲဒၣ်ကိးဒံနီၢ်ဂၤဒဲး, ဒီးတနီၤနီၤနုာ်လီၤ CDM ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်သုးလီၢ်သုးကျဲသ့ၣ်တဖၣ် ဒီးတၢ်အိၣ်တၢ်ဆိးတၢ်အီၣ်တၢ်အီ တဘၣ်လီၢ်ဘၣ်စးဘၣ်. အိၣ်ပိာ်မၤစၢၤဒီးဆိၣ်ဂ့ၤစ့ၢ်ကီးအဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ခိၣ်နၢ်သ့ၣ်တဖၣ် လၢအဝဲသ့ၣ်ဘၣ်တီခိၣ်ရိၣ်မဲ ဒီးဘၣ်သုးဘၣ်ကျဲၤတၢ်လၢဆၢကတီၢ်နၣ်ရံၣ်ခဲအံၤအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးပၢ်သးဘိယွၤ အဝဲသ့ၣ်အတၢ်သုးတၢ်ကျဲၤတမံၤဘၣ်တမံၤန့ၣ် ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ်အအိၣ်, မ့တမ့ၢ်ပှၤလၢအသ့ၣ်ညါကစၢ်ကိးဒံနီၢ်ဂၤဒဲးဘၣ်ဆၣ်ဒီး မ့ၢ်ဒၣ်ကစၢ်အတၢ်ဘၣ်တ့, ကစၢ်အတၢ်ဘၣ်တ့ ဒီးကစၢ်အဖိလံၤပျဲၢ်ဘီၣ်ကိးဂၤဒဲးလီၤ. အဃိသတးပၢ်သးဘိယွၤကဟံးစုနဲၣ်ကျဲ အဝဲသ့ၣ်အတၢ်သုးတၢ်ကျဲၤတမံၤဘၣ်တမံၤ လၢအကမၤဝဲဒၣ်ခဲလၢာ်န့ၣ် ကမ့ၢ်ဒၣ်ဝဲလၢထံဖိကီၢ်ဖိအတၢ်မုာ်တၢ်ခုၣ် တၢ်ဘၣ်လီၢ်ဘၣ်စးအဂီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဟ့ၣ်အဝဲသ့ၣ်တၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢပှဲၤဟ့ၣ်အီၤတၢ်အဲၣ်လၢလၢပှဲၤပှဲၤ ဒီးခိၣ်နၢ်လၢကထီၣ်က့ၤ လၢပထံကီၢ်တဘ့ၣ်ညါအံၤအဂီၢ်စ့ၢ်ကီးန့ၣ် ကမ့ၢ်ခိၣ်နၢ်လၢအဲၣ်ထူအဲၣ်ယွၤသ့ၣ်ညါယွၤ ကမ့ၢ်ဒၣ်ဝဲကစၢ်ယွၤပာ်လီၤနံၤပှၤ ကသ့ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး သုးမုၢ်သံၣ်ဘိလၢအဟံးန့ၢ်ဆူၣ်တၢ်စိတၢ်ကမီၤ ဒီးဟံးဃာ်တၢ်စုကဝဲၤ ဒီးမၤအၢမၤသီတၢ်သ့ၣ်တဖၣ်စ့ၢ်ကီး ပၢ်ယွၤဧၢ, ပှၤလၢအဆီတလဲအဝဲသ့ၣ်အသူၣ်အသးသ့မ့ၢ်ဒၣ်နၤလီၤ. နကဘိးကဒါကွံာ်အတၢ်ဆိကမိၣ်ဆိကမး မုၣ်ကီၤလံၢ်အသးအၢလၢအိၣ်လၢအပူၤခဲလၢာ်, ဒီးအဝဲသ့ၣ်အသးကကပီၤထီၣ်က့ၤဝဲဒၣ် ကပလၢၢ်ဘၣ်က့ၤ ကစၢ်အတၢ်အဲၣ်တကးဒံးဘၣ် ကသ့ၣ်ညါက့ၤထံဖိကီၢ်ဖိအတၢ်လိၣ် ဒီးကအိၣ်ဒီးတၢ်ဒိသူၣ်ဒိသး ဒီးတၢ်မၤအၢမၤသီသ့ၣ်တဖၣ်အံၤန့ၣ် ကပတုာ်ကွံာ်ဝဲအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢထံလီၢ်ကီၢ်ပူၤ အိၣ်ဒီးတၢ်သဘံၣ်ဘုၣ် အိၣ်ဒီးတၢ်မၤသံမၤဝီသ့ၣ်တဖၣ်အဆၢကတီၢ် လၢကလုာ်ဒူၣ်သ့ၣ်တဖၣ်အဘၢၣ်စၢၤစ့ၢ်ကီး အိၣ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. လၢကခ့ၣ်ကီၢ် ဒူသဝီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ ဘၣ်ဃ့ၢ်မှံဟးဖျိး ဒီးကဲထီၣ်တၢ်ကီတၢ်ခဲလၢဖိဒံဖိသၣ်သူၣ်က့သးပှၢ်သ့ၣ်တဖၣ်အဂီၢ် တကးဒံးဘၣ်လၢကညီကီၢ်တပၤ သုးက့ခံမ့ၢ်သၢယဲၢ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဒီးသုးမုၢ်သံၣ်ဘိသ့ၣ်တဖၣ် လဲၤလီၤဒီးတ့ၢ်လီၤမ့ၣ်ပိၢ်သ့ၣ်တဖၣ် ဒီးကဲထီၣ်တၢ်ကီတၢ်ခဲလၢဒူသဝီဖိအဂီၢ်အါမးန့ၣ်လီၤ. ဒီးဒူသဝီတနီၤအဝဲသ့ၣ်ဘၣ်ဃ့ၢ်မှံဟးဖျိးယံာ်တ့ၢ်မးလံ အိၣ်လၢအလါတဖၣ်အလါလံ. အဃိသတးန့ၣ် ဆိၣ်ဂ့ၤဘၣ်က့ၤအဝဲသ့ၣ်န့ၣ်တက့ၢ်. အဝဲသ့ၣ်လၢအတၢ်အိၣ်တၢ်ဆိးမ့ၢ်ဂ့ၤ လၢအတၢ်အီၣ်တၢ်အီအဂီၢ်န့ၣ် နကဟုဘံၣ်ကယာ်ဘၢဒီးလုၢ်အီၣ်လုၢ်အီဘၣ်စ့ၢ်ကီးအဝဲသ့ၣ် ဒီးကတဲာ်ကတီၤက့ၤန့ၢ်အီၤတၢ်ထူၣ်ဖျဲးအကျဲဒ်သိး အဝဲသ့ၣ်ကထူၣ်ဖျဲးထီၣ်ဘၣ်က့ၤလၢတၢ်ကိၢ်တၢ်ဂီၤသ့ၣ်တဖၣ်အံၤအပူၤ ကက့ၤအိၣ်က့ၤဆိးဘၣ်လၢအလီၢ်အကျဲ ဒူသဝီ ဂ့ၤဂ့ၤဘၣ်ဘၣ်အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပှၤကလုာ်ခိၣ်နၢ်သ့ၣ်တဖၣ်န့ၣ်လီၤ. ကမ့ၢ်ခိၣ်နၢ်လၢအဲၣ်ထူအဲၣ်ယွၤသ့ၣ်ညါယွၤ ဒီးပာ်လီၤကစၢ်ယွၤလၢအမဲာ်ညါတထံၣ်ဃီ, ကမ့ၢ်ခိၣ်နၢ်သ့ၣ်တဖၣ်လၢဒိးပၢဒိးဆှၢအသးလၢနၤသုတနာ်လီၤအဂံၢ်အဘါအစုကဝဲၤအတၢ်ကူၣ်တၢ်ဆးအတၢ်ဆိကမိၣ်သ့ၣ်တဖၣ်တဂ့ၤ. ကမ့ၢ်ပှၤလၢအိၣ်ဃူအိၣ်ဖိးလိာ်အသး ဒီးမၤသကိးတၢ်လၢတၢ်သးတဖျၢၣ်ဃီလၢ ကလုာ်အဂီၢ်, ဒီးကမ့ၢ်ပှၤသ့ၣ်တဖၣ်လၢဆၢထၢၣ်ဂၢၢ်ကျၢၤ လၢတၢ်မ့ၢ်တၢ်တီအဖီခိၣ်ကသ့ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကလုာ် ပှၤကလုာ်ခိၣ်နၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မုၣ်ကမဲဖိဃဲ ပှၤအီၣ်တလၢအီတလၢ ပှၤကူတလၢသိးတလၢ ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိသ့ၣ်တဖၣ်, ပဝဲသ့ၣ်တဖၣ်ဒုးပအီၣ်မုၢ်အီၣ်ခုၣ် အီၣ်ဘၣ်အီဘၣ်အဆၢကတီၢ်န့ၣ် အဝဲသ့ၣ်တဖၣ်အိၣ်လၢတၢ်ကီတၢ်ခဲအပူၤန့ၣ်လီၤ. တၢ်ဆိၣ်ဂ့ၤတမံၤဃီကလီၤဘၣ်လၢအလိၤ, ဒီးတၢ်လၢအလိၣ်ဒီးအီၤကိးမံၤဒဲးန့ၣ် ယွၤကမၤပှဲၤက့ၤအီၤ, ဒီးလုၢ်အီၣ်လုၢ်အီဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤကဆိၣ်ဂ့ၤမၤစၢၤဘၣ်စ့ၢ်ကီး တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်တက့ၢ်. လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ဒီးပှၤလၢဟ့ၣ်လီၤအသးလၢယွၤအတၢ်ဖံးတၢ်မၤ ပသရၣ်သရၣ်မုၣ်ကိးဒံနီၢ်ဂၤဒဲး လၢတၢ်သးခုကစီၣ်အပျီပူၤ, လၢတၢ်အိၣ်ဖှိၣ်သ့ၣ်တဖၣ်, တၢ်မၢလီၢ်သ့ၣ်တဖၣ်, လၢ လၢ KBC မ့ၢ်ဂ့ၤ, MBC မ့ၢ်ဂ့ၤ, MCC ဒီးကီၢ်ဝဲၤကျိၤတခါဘၣ်တခါ ဃုာ်ဒီးခိၣ်နၢ်လၢတီခိၣ်ရိၣ်မဲ ဒီးမၤသကိးတၢ်သ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢပာ်စီဆှံအါထီၣ်အသး, ဒီးယွၤကဟ့ၣ်ကူၣ်သ့ဖးဘၣ်အဝဲသ့ၣ် တၢ်ဆၢကတီၢ်ဒ်သိးအံၤ အဝဲသ့ၣ်ကဘၣ်သုးကျဲၤမၤတၢ်ဒ်လဲၣ်န့ၣ် အီၣ်ဃိထီၣ်ဘၣ်ကျဲ ဒုးထံၣ်န့ၢ်အီၤကျဲအဂ့ၤကတၢၢ်တဘိလၢအဝဲသ့ၣ်ကမၤတၢ်ဆူညါအဂီၢ်, ဒီးလၢတၢ်ပာ်စီဆှံအါထီၣ်အသး တၢ်ဟ့ၣ်ခီဟ့ၣ်နီၤခဲလၢာ် ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ်အအိၣ် လၢပှၤကိးဂၤဒဲးကဒိးန့ၢ်ဘၣ်က့ၤကစၢ်ယွၤအကလုၢ်ကထါကသ့ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဝဲတၢ်အိၣ်ဖှိၣ်ပအိၣ်စ့ၢ်ကီးဒီးတၢ်မၢလီၢ်ခံတီၤ လၢအမ့ၢ်ကညီၣ်တ့ဒီးအ့ယွၤလ့တၢ်မၢလီၢ်, သရၣ်မုၣ်လါပှဲၤထူ ဒီးဒူၣ်ဖိထၢဖိမ့ၢ်ဂ့ၤ, သရၣ်ကျိာ်ဝါဒီးဟံၣ်ဖိဃီဖိသ့ၣ်တဖၣ် လၢဟ့ၣ်လီၤအသးလၢတၢ်မၢလီၢ်အပူၤ ကအိၣ်ဒီးတၢ်ကီတၢ်ခဲသ့ၣ်တဖၣ်ဘၣ်ဆၣ်ဒီး ယွၤကအိၣ်ဒီးအဝဲသ့ၣ် လၢအတၢ်စံးတၢ်ကတိၤ လၢတၢ်အိၣ်တၢ်ဆိး တၢ်ဆၢထၢၣ်ဆ့ၣ်နီၤခဲလၢာ် ကကဲထီၣ်တၢ်အုၣ်သး လၢပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ်, ဒီးဒူသဝီဖိလၢအဘၣ်ထွဲဒီးအီၤသ့ၣ်တဖၣ် ကမ့ၢ်တၢ်ဘၣ်ထွဲလၢအမုာ်, ဒီးအဝဲ တၢ်မူထီၣ်ဂဲၤထီၣ်ကမၤအသးလၢတၢ်မၢလီၢ်သ့ၣ်တဖၣ်အံၤအပူၤ တုၤဒၣ်လဲာ် မုၢ်တနံၤကကဲထီၣ်တၢ်အိၣ်ဖှိၣ်အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်သးခုကစီၣ်အတၢ်ဖံးတၢ်မၤလၢအမ့ၢ်ဝဲဒၣ်တၢ်ခုကယာ်ကၠိဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဖိဒံဖိသၣ်လၢဟဲအိၣ်ဟဲဆိးဘၣ်လၢတၢ်လီၢ်တတီၤန့ၣ် ကအိၣ်ဒီးတၢ်ကူၣ်ဘၣ်ကူၣ်သ့ ကဒိးန့ၢ်ဘၣ်ဝဲဒၣ်လၢနီၢ်ခိလၢသူၣ်လၢသး, ကမ့ၢ်ပှၤလၢနုာ်လိၤနၢ်လိၤသူၣ်ဖးသးဆး အိၣ်ဒီးတၢ်တိာ်တၢ်ပညိၣ်လီၤတံၢ်လီၤဆဲး ကကျဲးစၢးအတၢ်အိၣ်မူ ခါဆူညါ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကဲဘျုးကဲဖှိၣ်က့ၤလၢပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ်, ဆိၣ်ဂ့ၤစ့ၢ်ကီးပှၤလၢတီခိၣ်ရိၣ်မဲတၢ်လၢလုၢ်သီဖီဒ့တၢ်ခုကယာ်ကၠိ ခိၣ်နၢ်ကိးဂၤဒဲးဃုာ်ဒီး ပှၤလၢအဟ့ၣ်ဃီၤစုတၢ်ဟ့ၣ် တၢ်မၤဂ့ၤမၤစၢၤလၢကၠိတဖျၢၣ်ညါအံၤအတၢ်တရံးဒံးသးအဂီၢ် ကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဖှိၣ်ခိၣ်နၢ် သူၣ်က့သးပှၢ်ကိးဒံနီၢ်ဂၤဒဲး ဒီးကမံးတံာ်သ့ၣ်တဖၣ်န့ၣ်လီၤ. တဂၤလၢပလီၢ်ပကျဲ ပကမ့ၢ်ပှၤလၢအမၤသကိးတၢ်လၢတၢ်သးတဖျၢၣ်ဃီ လၢတၢ်နၢ်ပၢၢ်လိာ်သး လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်ခါဆူညါအဂီၢ် ပကမ့ၢ်ပှၤလၢပာ်စီဆှံအါထီၣ်ပသး ဒီးမူမၤလၤကပီၤဘၣ်နၤလၢတၢ်အိၣ်မူပူၤဒိၣ်န့ၢ်ဒံးအလီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လီၤဆီပသရၣ်ဒိၣ်တနီၤ အဝဲသ့ၣ်အိၣ်လၢနံၣ်အိၣ်လါအိၣ်ဆၢကတီၢ် ဖုသရၣ်ဒိၣ်တၢ်ယူးယီၣ်မ့ၢ်ဂ့ၤ, ဒီးသရၣ်ဒိၣ်ယိၤသးသ့ၣ်တဖၣ် အဝဲသ့ၣ်အိၣ်လၢနံၣ်အိၣ်လါအိၣ်ဆၢကတီၢ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်အဃိ ဟဲတုၤဒုးတတုၤဘၣ်ဒံးလၢညါလၢၤဘၣ်. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအဆၢထၢၣ်တ့ၢ်လံ လၢတၢ်အိၣ်ဖှိၣ်အဂီၢ်ဒ်ခိၣ်နၢ်သ့ၣ်တဖၣ်အသိးန့ၣ် ယွၤကဆိၣ်ဂ့ၤဒံးအဝဲသ့ၣ် ဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ဒ်အကြၢးဒီးအဝဲသ့ၣ်, ဒီးအဝဲသ့ၣ်ကဆၢထၢၣ်ဘၣ်ဒံး ဒီးကမၤလၤကပီၤဘၣ်ဒံးကစၢ်ဃုာ်ဒီးဟံၣ်ဖိဃီဖိ ဖိမုၣ်ဖိခွါလၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ဒ်ပသရၣ်ဒိၣ်သးစၢ်အနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤလၢဟ့ၣ်လီၤအသး, မ့ၢ်ပှၤလၢတီခိၣ်ရိၣ်မဲ, ဒီးမ့ၢ်ပှၤလၢအရဲၣ်လီၤကျဲၤလီၤတၢ်တဘျီဘၣ်တဘျီလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးအဝဲဘၣ်ကီၢ်မံကီၢ်ဂဲၤ, ဒီးဟ့ၣ်လီၤစ့ၢ်ကီးတၢ်ဆၢကတီၢ်လၢတၢ်သးခုကစီၣ်အဂီၢ်အဃိ ပၢ်ယွၤဧၢ, ဆိၣ်ဂ့ၤအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတၢ်ကစၢ်ကလုၢ်ကထါလၢကတဲာ်ကတီၤဝဲတဘျီဘၣ်တဘျီ, ကမ့ၢ်ဒၣ်ဝဲကစၢ်ကတိၤတၢ်ဒီးအီၤလိၤဆူယွၤအပှၤဂီၢ်မုၢ်, ဒီးပှၤကိးဂၤဒဲးကဒိးန့ၢ်ဘၣ်သးတၢ်ဃူတၢ်မုာ် တၢ်ဆီတလဲကမၤအသးကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တၢ်တိာ်တၢ်မုၢ်လၢ်ခါဆူညါ လၢအိၣ်ဒီးအီၤလၢကမၤဝဲတမံၤဘၣ်တမံၤစ့ၢ်ကီး ဟံးစုနဲၣ်ကျဲအီၤ, ဆိၣ်ဂ့ၤစ့ၢ်ကီး သရၣ်မုၣ်လၢမၤသကိးတၢ်ဒီးအီၤမ့ၢ်ဂ့ၤ, ဒီးဖိမုၣ်ဆံးဖိလၢကစၢ်ဟ့ၣ်န့ၢ်သါအီၤစ့ၢ်ကီး ယွၤကဆိၣ်ဂ့ၤက့ၤအဝဲသ့ၣ်အဒူၣ်ဖိထၢဖိ, ကမုၢ်လၢ်သးခုမၤဘၣ်ယွၤအတၢ်ဖံးတၢ်မၤအါန့ၢ်ဒံးအလီၢ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးသးစၢ်ဝဲၤကျိၤ ဃုာ်ဒီးခိၣ်နၢ်သ့ၣ်တဖၣ်လၢဘၣ်တီခိၣ်ရိၣ်မဲ လၢသးစၢ်ဝဲၤကျိၤ တၢ်ရဲၣ်တၢ်ကျဲၤတဘျီဘၣ်တဘျီ သရၣ်ဟ့ၣ်သါနီၢ်ကစၢ်ဒၣ်ဝဲ ဘၣ်သုးဘၣ်ကျဲၤတၢ်ဒီး ဘၣ်ရ့လိာ်ဘၣ်ထွဲဒီးသူၣ်စၢ်သးဘီၣ်သ့ၣ်တဖၣ်အဖီခိၣ် ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးလၢယွၤအတၢ်ဖံးတၢ်မၤ ကမၤလၤကပီၤဘၣ်ဒံးနၤဒိၣ်ဒိၣ်မုၢ်မုၢ်ဃုာ်ဒီးဟံၣ်ဖိဃီဖိလၢကစၢ်ဟ့ၣ်အီၤ, ဒီးဆိၣ်ဂ့ၤစ့ၢ်ကီးဒံး ပသရၣ်မုၣ်ဘူၣ်ဂ့ၤထူ မ့ၢ်ကျဲးစၢးကရၢခိၣ်တဂၤအသိးန့ၣ် ဟ့ၣ်အီၤတၢ်ကူၣ်ဘၣ်ကူၣ်သ့, ဒီးသရၣ်ဖိနိ ဒ်မ့ၢ်တၢ်ဒ့တၢ်အူအခိၣ် ဒီးသရၣ်မုၣ်အ့စဲၣ်နံၣ်သ့ၣ်တဖၣ်မ့ၢ်ဂ့ၤ ပၢ်ယွၤဧၢ, ဆိၣ်ဂ့ၤက့ၤအဝဲသ့ၣ်လၢတၢ်ဖံးသကိးမၤသကိးအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပိာ်မုၣ်ဝဲၤကျိၤဃုာ်ဒီး ပှၤလၢတီခိၣ်ရိၣ်မဲတၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဆၢကတီၢ်ခဲအံၤ အဝဲသ့ၣ် ဒုးပာ်ဖှိၣ်ဘူၣ်သကိးဘါသကိးတၢ်မ့ၢ်တသ့ဘၣ်ဆၣ် ကစၢ်ဟ့ၣ်အီၤတၢ်ခွဲးတၢ်ယာ် ဒီး မုၢ်တနွံတဘျီအဝဲသ့ၣ်ပာ်ဖှိၣ်ဘါသကိးအိၣ်ဒီးတၢ်ထုကဖၣ်အဃိ ပၢ်ယွၤဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်အတၢ်ရဲၣ်တၢ်ကျဲၤတမံၤအံၤန့ၣ် ကကဲဘျုးကဲဖှိၣ် ဒီးကဟဲစိာ်ထီၣ်တၢ်ဆိၣ်ဂ့ၤဆိၣ်ဝါအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးခးတၢ်အတၢ်ရဲၣ်တၢ်ကျဲၤန့ၣ်တက့ၢ်. မ့ၢ်တၢ်အကါဒိၣ်ကတၢၢ်တခါလၢတၢ်အိၣ်ဖှိၣ်အပူၤ လၢပှၤကိးဂၤဒဲးကဒိးန့ၢ်ဘၣ်ကစၢ်ယွၤအကလုၢ်ကထါအသိးန့ၣ် ဆိၣ်ဂ့ၤဘၣ်က့ၤ ခးတၢ်ဝဲၤကျိၤဃုာ်ဒီးပှၤလၢအတီခိၣ်ရိၣ်မဲ သရၣ်သရၣ်မုၣ်သ့ၣ်တဖၣ် ဒီးအဒိၣ်ကတၢၢ်န့ၣ် ဖိမုၣ်ဖိခွါဆံးသ့ၣ်တဖၣ် ဒ်အသးအနံၣ်လါဒၣ်ဝဲအသိး ကဒိးန့ၢ်ဘၣ်ကစၢ်ခရံာ်လၢအတၢ်အိၣ်မူ ကစၢ်ယွၤအကလုၢ်ကထါလၢဒိးန့ၢ်ဘၣ်ဝဲတနွံဘၣ်တနွံန့ၣ် အဝဲသ့ၣ်ကမူလၢအသးကံၢ်ပူၤ ဒီးကဒိၣ်ထီၣ်လၢတၢ်နုာ်လိၤနၢ်လိၤ တၢ်သူၣ်ဖးသးဆးအိၣ်ဒီးတၢ်ဒိကနၣ် တၢ်သ့ပာ်ကဲပှၤလၢအဒိးန့ၢ်အီၤ ခါဆူညါမ့ၢ်ခိၣ်နၢ်သ့ၣ်တဖၣ်အဃိ ကစၢ်ကဒုးဒိၣ်ထီၣ်အဝဲသ့ၣ် ဒီးကဒိၣ်ထီၣ်ဖျါဃံဖျါလၤလၢယွၤဒီးပှၤကညီအမဲာ်ညါ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢပတၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်သူၣ်ထီၣ်သၢကထြၢ ပစးထီၣ်တ့ၢ်လံ လၢနၤအသိးန့ၣ် ပနာ်သပှၢ်ကတၢၢ်လၢကစၢ်ကမၤတၢ်လၢပဂီၢ် ခီဖျိယွၤအပှၤဂီၢ်မုၢ်အတၢ်မၤသကိးတၢ် လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, ခီဖျိလၢတၢ်ထုကဖၣ်ဆၢဂ့ၤဆၢဝါအဃိ မုၢ်တနံၤပတၢ်သူၣ်ထီၣ်အံၤကဝံၤက့ၤဝဲဂ့ၤဂ့ၤဘၣ်ဘၣ်, ဒီးပကစူးကါဘၣ်က့ၤအီၤလၢတၢ်သးခုကစီၣ်အဂီၢ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးကျးတဖျၢၣ်န့ၣ်လီၤ. ပှၤလၢအဘၣ်တီခိၣ်ရိၣ်မဲ ဘၣ်မူဘၣ်ဒါ ဘၣ်ဆါတၢ်မ့ၢ်ဂ့ၤ, ပှၤလၢအနုာ်လီၤဟးထီၣ်ပှ့ၤတၢ်ကိးဂၤဒဲး ခံခီယာ်ဘၣ်ကဒိးန့ၢ်ဘၣ်တၢ်သးခုတၢ်သးမုာ် ဒီးကကဲဘျုးကဲဖှိၣ်စ့ၢ်ကီးလၢတၢ်သးခုကစီၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပတၢ်အိၣ်ဖှိၣ် ပကၠိကရၢၢ်တဖျၢၣ်ညါအံၤ, နကသူၣ်ဒဲဝးတရံးအီၤ, နကကဟုကယာ်အီၤ, မ့တမ့ၢ်တၢ်လီၤတံၢ်လီၤဆဲးဘၣ်ဆၣ်ဒီး ပလိၣ်ဘၣ်လၢ ပလီၢ်ကဝီၤအံၤန့ၣ် ကမ့ၢ်က့ၤတၢ်သးခုကစီၣ်အဟီၣ်ခိၣ်လီၤတံၢ်လီၤဆဲးန့ၣ်လီၤ. အဃိသတးပအိၣ်စ့ၢ်ကီးဒီးတၢ်ပတံထီၣ်လံာ်လဲၢ်သ့ၣ်တဖၣ်အဃိ ပၢ်သးဘိယွၤဧၢ, ဒုးထံၣ်န့ၢ်ပှၤတံၤသကိးလၢအဂ့ၤ, ဒီးတၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ လၢနဘျုးနဖှိၣ်အဃိကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢတနံၤညါအံၤ အဝဲသ့ၣ်ပာ်ဖှိၣ်ထီၣ်အသး လၢဘူၣ်သကိးဘါသကိးတၢ်သ့ၣ်တဖၣ် တနီၤလၢတၢ်လီၢ်တတီၤအံၤ, တနီၤလၢကလံၤကျါ ဆိၣ်ဂ့ၤက့ၤအဝဲသ့ၣ်အိၣ်လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤထံဂုၤကီၢ်ဂၤ, ဒီးပဒီပုၢ်ဝဲၢ်တနီၤနီၤအိၣ်စ့ၢ်ကီးဒီး အဝဲသ့ၣ်အဲၣ်ဘၣ်တၢ်သးခုကစီၣ်, ဒီးအဝဲသ့ၣ်အဲၣ်ဘၣ်ပတၢ်အိၣ်ဖှိၣ် ဒီးဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် တၢ်ဆံဆဲၣ်ပူသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးအတၢ်အိၣ်မူ ဒ်အမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤအသိး နကမၤလၤကပီၤဆၢက့ၤအီၤထူးထူးတီၤတီၤ, ဒီးအဝဲသ့ၣ်အတၢ်အိၣ်မူ အတၢ်ဖံးအီၣ်မၤအီၣ် အတၢ်အိၣ်တၢ်ဆိးခဲလၢာ် ကဟုဘံၣ်ကယာ်ဘၢအီၤအိၣ်ဒီးအီၤ, ဒီးကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်သးခုစံးဘျုးက့ၤနၤ လၢအတၢ်အိၣ်မူပူၤကိးဂၤဒဲးကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဟါတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒ်အမ့ၢ်သးစၢ် အဝဲၤကျိၤအတၢ်ရဲၣ်တၢ်ကျဲၤအသိး ဆိၣ်ဂ့ၤဘၣ်က့ၤပှၤလၢကဘၣ်မူဘၣ်ဒါ ဒီးကဘၣ်တီခိၣ်ရိၣ်မဲလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒ်န့ၣ်အသိး စးထီၣ်လၢခီမဆ့ၣ်တနံၤ အိၣ်ဒီးနွံစီဆှံအတၢ်ဘူၣ်တၢ်ဘါ, ဒီးဒီတနွံညါပအိၣ်စ့ၢ်ကီးဒီး ဘူၣ်သ့ၣ်နီၣ်စီဆှံစ့ၢ်ကီးန့ၣ်လီၤ. အဃိသတးပၢ်သးဘိယွၤ ဆိၣ်ဂ့ၤဘၣ်က့ၤပသရၣ်ဒိၣ်သ့ၣ်တဖၣ်လၢကဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါ လၢနွံစီဆှံအပူၤ ဃုာ်ဒီးတၢ်သဂၢၢ်က့ၤ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ပၢ်ယွၤဧၢ, ဆိၣ်ဂ့ၤဘၣ်က့ၤသရၣ်ဒိၣ်ကိးဒံနီၢ်ဂၤဒဲး, ကစၢ်ယွၤအကလုၢ်ကထါလၢကဘၣ်တၢ်စံးထီၣ်ရၤလီၤအီၤ ကမ့ၢ်ဒၣ်ဝဲ တၢ်ဟဲခီဖျိသးလၢကစၢ်အအိၣ်, ဒီးပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ ဒီးတၢ်ရဲၣ်တၢ်ကျဲၤခဲလၢာ်န့ၣ် ကဟဲစိာ်ထီၣ်တၢ်ဆိၣ်ဂ့ၤဆိၣ်ဝါအီၤန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအးလီၤဆိလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤအံၤ ပတလၢတပှဲၤဘၣ်. ပဝဲလၢပစုလီၢ်ပခိၣ်ကိးဒံနီၢ်ဂၤဒဲး ပကအိၣ်ဒီးတၢ်လိၣ်ဂၤမံၤဂၤမံၤ တအိၣ်သဒၢလၢနမဲာ်ညါဘၣ်. ကစၢ်ကလူလီၤမၤပှဲၤဘၣ်က့ၤန့ၢ်ပတၢ်လိၣ်ဒ်တၢ်ဘၣ်ကစၢ်အသး ထဲလၢနဖိယ့ၣ်ၡူးခရံာ်မံၤ ပဃ့ဒီးစံးဘျုးက့ၤနၤ ဟ့ၣ်လီၤတၢ်ခဲလၢာ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤ မ့ၢ် ပကဝံသးစူၤဂဲၤဆၢထၢၣ်သကိးကိးဂၤဒဲး. ယွၤပကစၢ်ဧၢ, စံးဘျုးနၤ လၢနဆိၣ်ဂ့ၤပဝဲသ့ၣ်တဖၣ်ဒီးထုးစုနဲၣ်ကျဲပှၤ, ခီဖျိလၢ ကစၢ်ယွၤအဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤ ဆှၢပှၤလၢကစၢ်ခီၣ်ထံးမဲာ်ညါ, လၢတၢ်စံးထီၣ်ပတြၢၤမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢကစၢ်ကလုၢ်ကထါမ့ၢ်ဂ့ၤ, ဒီးပှၤလၢအမၤသကိးတၢ်ကိးဂၤဒဲး, တနံၤညါအံၤပစံးဘျုးက့ၤနၤ ခီဖျိလၢအဝဲသ့ၣ်တဖၣ် တီခိၣ်ရိၣ်မဲပှၤဒီးဆှၢပှၤအသိးန့ၣ်, ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိ လီၤဆီဒၣ်တၢ် သရၣ်မုၣ်ၡံထၣ်ဖီ ဒီးသရၣ်ဒိၣ်နံၤသဘျ့ဒီးဟံၣ်ဖိဃီဖိ ဒီးတၢ်သးခုကစီၣ်တၢ်ဖံးတၢ်မၤ, သရၣ်ဟ့ၣ်သါဒီးဟံၣ်ဖိဃီဖိ ဃုာ်ဒီးကျဲးစၢးကြၢးသူၣ်စၢ်သးဘီၣ်သ့ၣ်တဖၣ်, သရၣ်မုၣ်မူခုၣ် ဒီးတၢ်သးခုကစီၣ်တၢ်ဖံးတၢ်မၤလၢတၢ်သိၣ်လိနဲၣ်ယုၤ, ဖိဆံးသ့ၣ်တဖၣ်လၢဟ့ၣ်လုၢ်ထီၣ်အသး ပှၤလၢအဒ့တၢ် တနံၤအံၤပှၤလၢအဖီၣ်စဲးဖီကၤမၤသကိးတၢ်ကိးဂၤဒဲး, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တၢ်အိၣ်မူ ဒီးပအးလီၤဆိစ့ၢ်ကီးခဲမဟါကၢၣ်, ပှၤလၢကဆှၢပှၤလၢကစၢ်ခီၣ်ထံးမဲာ်ညါ ဒ်မ့ၢ်လ့တၢ်တၢ်ဘါအသိး ဒ်အမ့ၢ်ဝဲဒၣ် သူၣ်စၢ်သးဘီၣ်တၢ်ဘါအသိး ဆိၣ်ဂ့ၤဘၣ်သူၣ်စၢ်သးဘီၣ် ကြၢးခိၣ်နၢ်သ့ၣ်တဖၣ်ခဲလၢာ် သရၣ်မုၣ်ဟ့ၣ်လၢပှဲၤ လၢကဟ့ၣ်ခီဟ့ၣ်နီၤကစၢ်ကထါ ပအးလီၤဆိစ့ၢ်ကီး လၢကစၢ်ယွၤကဆိၣ်ဂ့ၤ ဒီးကတိၤစ့ၢ်ကီးတၢ်ဒီးပဝဲကိးဂၤဒဲးလၢခရံာ်အမံၤလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်အိၣ်ဖှိၣ်မၤစၢၤတၢ်, ဒီးအတၢ်လၢတၢ်ပှဲၤ လၢဒုးလၢဒုးပှဲၤပှၤခီဖျိခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဟံၣ်ဖိဃီဖိဒီးတၢ်ဖံးတၢ်မၤ ဒီးပှၤဘၣ်ဆူးဘၣ်ဆါ ဒီးပှၤကလုာ်သ့ၣ်တဖၣ် ဒီတဒၢအီၤ, ဒီးကလီၤဘၣ်စ့ၢ်ကီးလၢထံကီၢ်ခိၣ်နၢ်, ဒီးကစၢ်ကတဲာ်ကတီၤက့ၤခိၣ်နၢ်လၢအကြၢးကတၢၢ်သ့ၣ်တဖၣ်အလိၤ, အဒိၣ်ကတၢၢ်တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤဘၣ်ထီၣ်အမဲာ်ထီဘိလၢသုလိၤတဃုထၢဖိ, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘါသုထီဘိ, ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. ပစံးဘျုးဘၣ်ယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤ, မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ပကွဲမုာ်ဘၣ်စ့ၢ်ကီးယွၤပှၤမုၣ်ကိးဒံနီၢ်ဂၤဒဲးအပျဲၢ်အဘီၣ်လၢပှၤစူၢ်က့ၤနာ်က့ၤတၢ်လၢဒိးဘျၢတ့ၢ်သးဝံၣ်ကိးဂၤဒဲး, တတီၤဒိၣ်ဒီးပကနုာ်လီၤဝဲဒၣ်ဆူ တၢ်ဟံးန့ၢ်ဘူၣ်စီဆှံ, ပုၢ်ဒ့ခွါသရၣ်ဟ့ၣ်သါကပလီၢ်ဆ့ၣ်နီၤ, ဒီးပပုၢ်ဒ့ခွါသရၣ်လၢ်ဒိၣ်ထူကဖးထီၣ်န့ၢ်ပှၤ, ပပုၢ်ဒ့ သရၣ်မုၣ်အါမုၢ် အဝဲဒၣ်ကဖးထီၣ်န့ၢ်ပှၤတၢ်အၢၣ်လီၤအီလီၤထံ 10, ဒီးတနံၤညါအံၤ ပဝဲသ့ၣ်တဖၣ်